ပှၤဒိကနၣ်တၢ်ဖိတနံၤညါအံၤ လါနီၤလီၤဝဲဒၣ် 5 သီ လၢအမ့ၢ်ဝဲဒၣ်မုၢ်ဒဲးနံၤ, မုၢ်ဒဲးနံၤ မ့မ့ၢ်လၢကလီၤဝါတကဲဝဲ Sunday လၢလါ November 9 သီမ့ၢ်နီၤ. တနံၤညါအံၤ ယကအဲၣ်ဒိးတဲပျးဝဲဒၣ်သုတၢ်တခါလၢ ဘၣ်သ့ၣ်တနီၤနီၤဒ်ပှၤကနၣ်ဒီးကဝၢ်ဝဲနၢ်ပူၤ တနီၤဒ်တဝၢ်ဝဲနၢ်ပူၤဘၣ်. သရၣ်တဂၤလၢဘၣ်တၢ်သ့ၣ်ညါအီၤလၢပတဲမ့ၢ်လၢ ဖးအါညါ ဒီး သရၣ်တဂၤလၢ အတၢ်လဲၤခီဖျိဖးအါက့ၤဒီးပှၤမၤတၢ်ဒ် ပတဲလဲၣ် လၢပကညီတၢ်ပၢၢ်ဆၢပူၤဒုး မ့ၢ်ပှၤတဂၤစ့ၢ်ကီးလၢမၤတၢ်ဒုးဖးယံာ်ညါ ဖးယံာ်ညါဒီး ပတဲလဲၣ် တဘျီတခီၣ်ဒုးဒီး အဝဲတဲလီၤတၢ်လၢ ပှၤကနၣ်ဒီးဝၢ်ဝဲနၢ်ပူၤအိၣ်က့ၤ, တဘျီတခီၣ်ဒုးဒီး တဲတၢ်ဒုးတဝၢ်ပှၤနၢ်ပူၤဘၣ်ဒီးအိၣ်က့ၤ, ဒီးတဘျီတခီၣ်အဝဲတဲတၢ်နာ်က့တဲဝဲလၢကစၢ်ကနၣ်မုာ်ယ့လီၤ. အဝဲန့ၣ် သရၣ်တဂၤလၢပကိးဒၣ်လၢသရၣ်တံၤမသ့း တၢ်လၢသရၣ်တံၤမသ့းန့ၣ် အဝဲန့ၣ် ယက့ၤကွၢ်ကဒါလၢ documentary လၢတၢ်ယိၤလဲၤမၤဝဲဒၣ် documentary လၢ တချုးလၢမၤနၢၤပျီလီၤဒံးဘၣ်ဆၢကတီၢ်န့ၣ် documentary ဝဲန့ၣ် တၢ်တ့အီၤလၢ မၤဝဲဒၣ်လၢ ကက့ၤကွၢ်ကဒါဝဲဒ်ခဲခဲအံၤန့ၣ် မ့ၢ်ကဘၣ်လၢနံၣ်မတၤလဲၣ် ကဘၣ်ဝဲဒၣ်လၢအနံၣ်ဝဲန့ၣ် မ့မ့ၢ်လၢယိၤဟီန့ၣ် ကိးဝဲဒၣ်လၢ 2540 လၢယိၤ, ခဲခဲန့ၣ်ဘၣ်ယၤ 67 လံအဃိန့ၣ်ဒီး နမ့ၢ်ကွၢ်လၢ documentary ဝဲဖီခိၣ်ခီဒုန့ၣ် ခဲခဲအီၤ 2025, 25 န့ၣ် က့ၤကဒါဒီးလၢ ယဆိကမိၣ်ကဘၣ်လၢ 27 နံၣ်မ့ၢ်နီၤ, 27 နံၣ်န့ၣ် က့ၤကဒါဝဲဒၣ်လၢယဲၢ်ဒီးလၢ သၢ န့ၣ် အဝဲဒၣ် ဆလီကတၢၢ် မ့ၢ်ဃိးခွံ ဒီးဝဲလၢကဘၣ်လၢ 1993 န့ၣ် ဝဲပှၤလဲၤမၤဝဲဒၣ် documentary ခါအံၤမ့ၢ်နီၤ, 1993 မ့ၢ်လၢခံကထိ လၢယိၤနံၣ်အီၤဒုန့ၣ် 2540 အီၤန့ၣ် လၢကလီၤဝါန့ၣ် ကဘၣ်လၢ 1993 ယဆိကမိၣ် အကဘၣ်ဖဲန့ၣ်မး, 1993 94 ဧါဖဲန့ၣ်မ့ၢ်နီၤ, တနံၣ်ညါဘၣ်ယၤလၢယိၤကီၢ်န့ၣ် အဝဲဒၣ်ယိၤကီၢ်နံၣ်န့ၣ် မ့ၢ်ဘၣ်ယၤ 2568 ဘၣ်ယၤ ယိၤကီၢ်န့ၣ်မ့ၢ်နီၤ, အဃိန့ၣ်ဘၣ်လၢ 94 ဖဲန့ၣ်မ့ၢ်နီၤ, တချုးမၤနၢၤပျီလီၤဘၣ်. အဃိန့ၣ်ဒီး သရၣ်တံၤမသ့း ကဲဝဲသရၣ်တံၤမသ့းန့ၣ် ပမ့ၢ်ကနၣ်လၢပှၤတဲဝဲအဂ့ၢ်အကျိၤန့ၣ် ကဲပှၤတဂၤလၢတခီၣ်ထံးအါဝဲ တမ့ၢ်ပှၤမၤ တမ့ၢ်လၢအကဲဝဲဒၣ်ပှၤတၢ်ပၢၢ်ဆၢဖိဘၣ်, အကဲဝဲတၢ်သရၣ်တဂၤလၢအမၤတၢ်သးခုကစီၣ်မၤဝဲဒၣ်လၢ ပကိးလၢတၢ်သးခုကစီၣ် အကဲဝဲသရၣ်တဂၤလၢမၤလၢဘၣ်ဃးလၢတၢ်ဘူၣ်တၢ်ဘါမ့ၢ်နီၤ, ဘၣ်ဃးလၢမၤတၢ်ဘူၣ်တၢ်ဘါဒီးလၢခံလီၤဒုဒီး တၢ်လၢနမၤတၢ်ဘူၣ်တၢ်ဘါဒု နသ့ၣ်ညါတၢ်လၢတၢ်လၢကလီၤဝါန့ၣ် ဟးကၠီၣ်ဆါဝဲဒၣ်တၢ်ဘူၣ်တၢ်ဘါလဲၤလူလီၤ. ဒီးပှၤလၢအမ့ၢ်မၤဝဲတၢ်ဘူၣ်တၢ်ဘါန့ၣ် ကလီၤဝါသ့ၣ်တဖၣ်န့ၣ်ဒီး ဟ့ၣ်ဂံၢ်ဘါဆီၣ်ထွဲမၤစၢၤအီၤ, ဒီးနမ့ၢ်မၤဝဲတၢ်ဘူၣ်တၢ်ဘါန့ၣ် လီၤဆီဒၣ်လၢ ခီမီန့ၣ် ကလီၤဝါန့ၣ် ဆီၣ်ထွဲမၤစၢၤနၤဒ်လီၤ နကဟးဝဲတၢ်လီၢ်အါတီၤလီၤ ဒ်သိးလၢနကဟးဝဲလၢတၢ်ဒုးတၢ်ယၤတၢ်လီၢ်တၢ်ကျဲမ့ၢ်ဂ့ၤ, လၢတၢ်အ့ၣ်လိာ်ဝါလိာ်သးအလီၢ်မ့ၢ်ဂ့ၤ, အဒိခဲကဲဒီးယဲသိးလၢ ပထံၣ်လၢပှၤကညီကျါအိၣ်ကလီၤဝါတဂၤလၢအမံၤလၢ David Urban လၢကဲဝဲဒၣ်ပှၤအမဲရကၤဒီး အဝဲမၤလၢတၢ်ဘူၣ်တၢ်ဘါလီၤဘၣ်န့ၣ်, မၤလၢတၢ်ဘူၣ်တၢ်ဘါနာ်ဂ့ၤန့ၣ် တွဲဃုာ်ဝဲဒၣ်. အဃိန့ၣ် တၢ်လၢကလီၤဝါကီၢ်န့ၣ် ကလီၤဝါန့ၣ် ကိးဒၣ်လၢ တၢ်ဘူၣ်တၢ်ဘါန့ၣ် မ့ၢ်ဝဲတၢ်ဒုးတခါလၢအသုသ့ၣ်သူဝဲတချုးလၢ တဖးယံာ်လံမး ပမ့ၢ်ကွၢ်ဒ်သိးလၢအဝဲဒၣ် ဒ်သိးကီၢ်အမဲရကၤန့ၣ် ကလီၤဝါအိၣ်လၢ British န့ၣ် ဟဲနုာ်လီၤဝဲလၢအမဲရကၤဆၢကတီၢ်န့ၣ် ပှၤရဲၣ်ဒံယါဖိသ့ၣ်တဖၣ်န့ၣ် မ့ၢ်ဘၣ်ဒုးဝဲဒၣ်န့ၣ် ဒုးဝဲတနၢၤဘၣ်. အဃိန့ၣ်ဒီး သုဝဲဆဲးသဲးဖးဝဲလၢတၢ်ဘူၣ်တၢ်ဘါဒီး ဟဲကၠီၣ်လီၤဝဲတၢ်ဘူၣ်တၢ်ဘါသ့ၣ်တဖၣ်ဒီး လၢခံန့ၣ် ပှၤရဲၣ်ဒံယါသ့ၣ်တဖၣ်န့ၣ် တၢ်ဘူၣ်တၢ်ဘါဒၣ်ဝဲန့ၣ် ကဒဲကဒဲလီၤန့ၣ် တနၢ်ပၢၢ်လိာ်သးဘၣ် အ့ၣ်လိာ်သးဝါလိာ်သးတၢ်တပၣ်မး. အဃိတနံၤညါန့ၣ် ယကတဲဝဲသရၣ်တဂၤအံၤန့ၣ် အကဲဝဲဒၣ်အခီၣ်ထံးခီၣ်ဘိန့ၣ် ဝဲကဲဒၣ်ဝဲမၤတၢ်ဘူၣ်တၢ်ဘါတဂၤ, ဒီးပတဲမးလၢခံဒီးလဲၤတုၤဝဲဒၣ်လၢမၤနၢၤပျီ, လဲၤတုၤလၢမၤနၢၤပျီဒုဒီး ခီဖျိလၢအဝဲ ပတဲဒၣ်ကတိၤလၢအကဲပှၤတဂၤလၢ အကဲဝဲပှၤကညီဖိက့လီၤအဃိန့ၣ်ဒီး လဲၤတုၤဝဲလၢမၤနၢၤပျီလၢလီၤဒုဒီး ပတဲလဲၣ် ခီဖျိလၢတၢ်ဘူၣ်တၢ်ဘါအဃိဒီး အဝဲလဲၤတုၤမၤနၢၤပျီလၢခံဒီး သူၣ်အိၣ်သးအိၣ်ဝဲဒၣ် တၢ်ပၢၢ်ဆၢ ပမ့ၢ်တဲလၢအဖုၣ်ယါန့ၣ်မး, ဒီးအဝဲသူၣ်အိၣ်သးအိၣ်မၤတၢ်ပၢၢ် အသူၣ်သးအိၣ်တၢ်ပၢၢ်ဆၢဒီး ပတဲလၢခံကတၢၢ်ဒီးမၤဝဲတၢ်ပၢၢ်ဆၢလီၤ. မၤတၢ်ပၢၢ်ဆၢဒီး ပတဲလဲၣ် မၤတၢ်ပၢၢ်ဆၢန့ၣ် အါန့ၢ်ဒံးမၤက့ၤတၢ်ဘူၣ်တၢ်ဘါတၢ်မၤ တၢ်ကဲထီၣ်သးယါန့ၣ်မးနီၤ. အဃိန့ၣ်ဒီး ပှၤလၢပှၤဝဲအံၤမၤတၢ်ပၢၢ်ဆၢလၢပှၤကညီဖိကျါန့ၣ် ပှၤတဲဆါအီၤ ပှၤတဲအီၤကလုာ်ကလုာ်ဒီး နာ်က့နမ့ၢ်ကွၢ်လၢပှၤတဂၤအံၤန့ၣ် တဂၤလၢယတၢ်ကွၢ်ဖီခိၣ်န့ၣ် လၢအတၢ်စံးတၢ်ကတိၤလၢ အတၢ်ဆိကမိၣ်ဆိကမးဖီခိၣ်န့ၣ် ကဲပှၤတဂၤလၢအဲၣ်အထံကီၢ် အဲၣ်ဝဲဒၣ်ကီၢ်သူလ့ၤ အဲၣ်ဝဲဒၣ်ထံသဘျ့ကီၢ်သဘျ့ အကဲဝဲပှၤတဂၤလၢအဲၣ်ဒိးလၢပှၤကညီဖိန့ၣ် ကအိၣ်ဒီးကစၢ်ထံကစၢ်ကီၢ်ဒၣ်ဝဲမးနီၤ. ဒီးတဂၤလၢယတၢ်ကွၢ်ဖီခိၣ်ဒီးလၢယတၢ်တဖၣ်န့ၣ် အကဲဝဲပှၤတဂၤလၢအတမၤပယီၤထံရူၢ်ကီၢ်သဲးဘၣ်ဝဲဒၣ် ပှၤဝဲန့ၣ် အတမၤပယီၤထံရူၢ်ကီၢ်သဲးဘၣ်. အမၤပှၤကညီထံရူၢ်ကီၢ်သဲးပှၤတဂၤအံၤ အဝဲန့ၣ် အဃိန့ၣ်ဒီး ပထံၣ်ဘၣ်လၢပှၤကညီဖိလၢ ပမ့ၢ်တဲတၢ်ကတိၤလၢအလၢာ်န့ၣ် ခဲခဲန့ၣ် ပှၤတီခိၣ်ရိၣ်မဲလၢပှၤကညီတၢ်ပၢၢ်ဆၢဝံၤဂၤန့ၣ် အမၤပယီၤထံရူၢ်ကီၢ်သဲးလၢ အမၤပှၤကညီထံရူၢ်ကီၢ်သဲးအိၣ်လၢအစှၤ အါတက့ၢ်မၤပယီၤထံရူၢ်ကီၢ်သဲးလီၤ မ့ၢ်တဲတၢ်ကတိၤလၢအလၢာ်န့ၣ် မ့ၢ်နီၤ ပတဲလၢ အဝဲတၢ်အိၣ်သးပမ့ၢ်ကွၢ်လၢခဲခဲမး အါတက့ၢ်မၤပယီၤထံရူၢ်ကီၢ်သဲး အတမၤပှၤကညီထံရူၢ်ကီၢ်သဲးဘၣ် ဒီးပှၤကညီထံရူၢ်ကီၢ်သဲးနာ်က့န့ၣ် ဆိကမိၣ်တၢ်တအိၣ်လၢၤယဲၢ်ဘၣ် တၢ်လီၤမၢ်လံ အဃိန့ၣ် သရၣ်တဂၤအံၤန့ၣ် အကဲဝဲပှၤတဂၤလၢ အအိၣ်ဘၣ်ကၠိအိၣ်ဘၣ်ကီၢ်က့ၤ ဒီး အကဲပှၤတဂၤလၢအတဲယိၤဘၣ် အတဲကလီၤဝါဘၣ် အတဲပယီၤဘၣ် အဃိန့ၣ်ဒီး မ့ၢ်တၢ်တခါလၢအဝဲ အနၢ်ပၢၢ်တၢ်တဘျုးခါညါမး ခီမီန့ၣ် နမ့ၢ်နၢ်ပၢၢ်ပယီၤကျိာ် နမ့ၢ်နၢ်ပၢၢ်ယိၤကျိာ် နမ့ၢ်နၢ်ပၢၢ်ဝဲဒၣ်ကလီၤဝါကျိာ်န့ၣ်ဒီး နအိၣ်ကၠိအိၣ်ကီၢ်ယဲဒီး နနၢ်ပၢၢ်တၢ်ဖးယံၤဒီး လၢအကစၢ်တၢ်လဲၤခီဖျိဒၣ်ဝဲအိၣ်ယံၤလီၤအဃိန့ၣ် လၢအကစၢ်ခဲခဲဒီးသးပှၢ်လံ ဒီး ပတဲလၢတအိၣ်ဆူၣ်အိၣ်ချ့လၢၤဘၣ်ဒီး အိၣ်က့ၤလၢကစၢ်လီၢ်ကစၢ်ကျဲလံမး ယဆိကမိၣ်ခဲခဲဒုး တမ့ၢ်လၢ ကဟူးဂဲၤဒိၣ်ဒိၣ်ထီဒုးမးတကဲလၢၤဘၣ် နသရၣ်တဂၤအံၤန့ၣ် idea န့ၣ် ယအဲၣ်ဒိးတဲဝဲဃာ်လၢအတၢ်ဆိကမိၣ်ဆိကမးဘၣ် ပှၤဝဲန့ၣ် ထံၣ်ဝဲယၤလဲၣ် ပှၤကညီဖိန့ၣ် ကဘၣ်အိၣ်ဒီးကစၢ်ကီၢ် နကအိၣ်ဒီးကစၢ်ကီၢ်န့ၣ်အဂီၢ်န့ၣ် တၢ်လီၢ်လၢနကဘၣ်ဟံးဃာ်န့ၣ် ဒ်သိးဘျံးတဝဲၢ် ထံၣ်ဝဲဒၣ် တၢ်လီၢ်လၢဘျံးတဝဲၢ်န့ၣ် နကဘၣ်ဟံးဃာ်လၢအန့ၣ် နကဘၣ်ယီၢ်လီၤ ခီမီ နကဘၣ်ဒုးအိၣ်ထီၣ်နလီၢ်ခၢၣ်သးလၢဘျံးတဝဲၢ် အဝဲဒၣ်ထံၣ်ဝဲယၤန့ၣ် ဒီး မ့ၢ်ဘျီန့ၣ် အထံၣ်စ့ၢ်ကီးဝဲလၢတၢ်လၢပယီၤန့ၣ် နမ့ၢ်ဘၣ်ဒုးအီၤဒုး နဒုးအီၤတညီဘၣ် လၢတၢ်အိၣ်သးဖီခိၣ်လၢ ခီဖျိလၢနဘၣ်ပှ့ၤတၢ်စုကဝဲၤမ့ၢ်ဂ့ၤ နဘၣ်မၤဟုၣ်မၤဘျၣ်လဲၣ်လဲၣ်အဃိန့ၣ်တညီဘၣ် ထံၣ်ဝဲဒၣ်လၢနကဘၣ်မၤသကိးတၢ်ဒီးပယီၤ နကမၤ နဘၣ်မၤသကိးတၢ်ဒီးပယီၤဝံၤလီၤန့ၣ် နကဘၣ်ဝံၣ်ဆၢထၢၣ်နသးလၢပယီၤဖီလာ် အဝဲန့ၣ် အဝဲန့ၣ် ပှၤဝဲန့ၣ် အနၢ်ပၢၢ်ဝဲဒၣ်လၢကလီၤဝါသူဝဲတၢ်ကတိၤလၢ build your power under your enemy န့ၣ် အနၢ်ပၢၢ်ဝဲဒၣ်ပှၤဝဲ အဝဲသ့ၣ်ညါဝဲဒၣ် ဒီးပထံၣ်လၢပှၤကညီခိၣ်နၢ်ခဲခဲဒုး ဘၣ်ဃးလၢ build your power under your enemy န့ၣ် ခိၣ်နၢ်တနီၤန့ၣ် အမ့ၢ်ထံၣ်ဝဲနာ်က့န့ၣ် အမၤဝဲတန့ၢ်ဘၣ်. မ့ၢ်မ့ၢ်လဲၣ် ပှၤကညီဖိန့ၣ် ခီဖျိတၢ်သီလီၤန့ၢ်အီၤလၢနကဘၣ်သးဟ့ပယီၤ နကဘၣ်တူၢ်လိာ်ပယီၤဝဲဒၣ်သ့ၣ်တဖၣ်န့ၣ်အါ အဝဲန့ၣ် မ့ၢ်တၢ်တခါလၢအတဂ့ၤဘၣ် မ့ၢ်မ့ၢ်လဲၣ် နထံနကီၢ်အိၣ်ဂ့ၤတအိၣ်ဂ့ၤ ပဘၣ်ပှၤကညီဖိန့ၣ် ကဘၣ်နၢ်ပၢၢ်ဝဲဒၣ် နဆီပှၤကညီဖိလၢအိၣ်လၢကီၢ်သူလ့ၤန့ၣ် သုကဘၣ်နၢ်ပၢၢ် ကီၢ်သူလ့ၤန့ၣ်ဂ့ၤတန့ၢ်ဂ့ၤန့ၣ် နကဘၣ်မၤသကိးဒီးပယီၤလီၤ. ဘၣ်မနုၤလဲၣ် ကီၢ်သူလ့ၤမ့ၢ်အိၣ်ဒီး နမ့ၢ်အိၣ်ဒီးနကစၢ်ထံကစၢ်ကီၢ်ဒၣ်ဝဲန့ၣ် ကီၢ်ပယီၤန့ၣ် ကကဲဝဲဒၣ်ဝဲဒၣ်န neighbor country ကီးလီၤ ကဲဝဲဒၣ် ထံကီၢ်လၢအအိၣ်နခိၣ်ဃၢၤ ထံကီၢ်တဘ့ၣ်လၢအဘူးဒီးနၤ အဝဲန့ၣ် နကဘၣ်မၤသကိးတၢ်ဒီးက့လီၤ. နမ့ၢ်တမၤသကိးဘျီန့ၣ် နကီၢ်သူလ့ၤန့ၣ် မ့ၢ်န့ၢ်ဘၣ်ဆၣ်သနာ်က့ နဘၣ်ဒုးလိာ်သးဒီးပယီၤန့ၣ် အလဲၤဒ်သိးလၢ ပတဲဒိယဲသိးလၢလါအိၣ်ဒီး ပတဲသိးလၢကပူၤဆါဒီးယိၤကီၢ်န့ၣ် ခီဖျိလၢအတၢ်မၤသကိးတအိၣ်ဘၣ် ကတၢ်သးလီၤပလိာ်တအိၣ်ဘၣ်အဃိန့ၣ် တဘျီတခီၣ်အဘၣ်ဒုးလိာ်သးဒီး အဝဲ အဘၣ်ဒုးလိာ်သးမးအဃိန့ၣ် အဝဲန့ၣ်တခါ အဂၤတမံၤဟီဒီးပှၤကညီန့ၣ် အကီၢ်မ့ၢ်တအိၣ်ဘၣ်န့ၣ် ပယီၤဒီးပှၤကညီန့ၣ် ကဘၣ်အိၣ်တလိၣ်ဃီတလိၣ်ဃီလီၤ. တုၤလၢဟီၣ်ခိၣ်ချၢတဘ့ၣ်အစိၤကတၢၢ်လီၤ. အဝဲန့ၣ် ဘၣ်ဃးလၢတၢ်သူၣ်ဟ့သးဟ့လၢပယီၤဒီးပှၤကညီအဘၢၣ်စၢၤန့ၣ် တကြၢးလၢတၢ်ဒုးအိၣ်ထီၣ်အီၤလၢၤဘၣ် ဒီးကြၢးလၢတၢ်မၤပတုာ်ကွံာ်အီၤ အဃိန့ၣ် တၢ်သ့ၣ်တဖၣ်န့ၣ် အိၣ်အဃိမ့ၢ်န့ၣ် ထီဘိန့ၣ်ယတဲလီၤ အဃိမ့ၢ်န့ၣ် ပယီၤန့ၣ် အဒုး ပယီၤလၢအမၤတၢ်ခဲသ့ၣ်တဖၣ်န့ၣ် အခီဖျိလၢအသးဟ့ပှၤကညီအဃိန့ၣ် အမၤဝဲတမ့ၢ်ဘၣ် ပဘၣ်နၢ်ပၢၢ်လၢ ခီဖျိလၢပယီၤန့ၣ် မၤပိာ်ထွဲဝဲတၢ်သိၣ်တၢ်သီန့ၣ် အိၣ်ဒီဒူၣ်လီၤ. ခီမ့ၢ်န့ၣ် နမ့ၢ်အိၣ်လၢထံကီၢ်တမ့ၢ်ပူၤ နမ့ၢ်ဖီၣ်တၢ်စုကဝဲၤ နမ့ၢ်ထီဒါက့ၤတၢ်ဒီး ကီးပာ်န့ၣ် ပှၤထီဒါတၢ်ဖိဒီး အဝဲန့ၣ်ထံကီၢ်ပဒိၣ် ထံကီၢ်ပဒိၣ်မ့ၢ်ထံကီၢ်လၢပအိၣ်ဒီးတၢ်စိတၢ်ကမီၤန့ၣ် အမူအဒါအိၣ်လၢကဘၣ် ရှင်းဝဲဒၣ် အမူဒါအိၣ်လၢကဘၣ်မၤပတုာ်ဝဲဒၣ်တၢ်သ့ၣ်တဖၣ်န့ၣ်အိၣ် အဒိနကဲဝဲကမျၢၢ်မ့ၢ်ဂ့ၤ ထံဖိကီၢ်ဖိန့ၣ် နမ့ၢ်ဆီၣ်ထွဲမၤစၢၤဝဲဒၣ်ပှၤပူထီၣ်လီတၢ်ဖိဒီး နၤနာ်က့န့ၣ်စ့ၢ်ကီးဒီး နကဲစ့ၢ်ကီးပှၤပူထီၣ်လီတၢ်ဖိဒီး အဝဲန့ၣ်ဒီး နမ့ၢ်န့ၢ်ဘၣ်ပဒိၣ်လၢ ပတဂ့ၤတဝါဘၣ်မ့ၢ်ဂ့ၤ ပှၤအိၣ်ဒီးတၢ်စိတၢ်ကမီၤလၢအတၢ်ဆိကမိၣ်တထီၣ်ဘးန့ၣ် အဝဲန့ၣ် အကမၤသံမၤဆါဃုာ်နၤခဲလၢာ်လီၤမ့ၢ် အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါမး အဃိမ့ၢ်န့ၣ် တၢ်လၢမနုၤအဃိန့ၣ် သရၣ်တဂၤအံၤန့ၣ် တၢ်ဆိကမိၣ်ဆိကမးန့ၣ် တစိဘၣ် မ့ၢ်တဲလၢဖးဂ့ၤညါ ဘၣ်ဆၣ်သနာ်က့ဒုဒီး ပှၤပာ်ပၢၢ်သီ ပှၤတဲအီၤကလုာ်ကလုာ်လီၤ. ဘၣ်ဆၣ်န့ၣ် ပမ့ၢ်ကွၢ်က့ၤလၢတၢ်ဖံးတၢ်မၤဖီခိၣ်န့ၣ် အဂ့ၤဒီဒူၣ်ပှၤအမၤသကိးတၢ် မၤသကိးဘၣ်တၢ်ဒီး DKBA က့ မၤသကိးဘၣ်တၢ်ဒီး PC က့ မၤသကိးတၢ်ဒီး KNU က့ တဘျီညါဒီးသးပှၢ်လံ တၢ်ဆိၣ်ချ့တဂ့ၤလီၤ ဆိကမိၣ်ဒီးတမၤဃုာ်တၢ်လၢၤဘၣ် ဒီးယတနၢ်ဟူလၢအတဲလီၤတၢ်အကြီကြီလၢၤဘၣ်. အဃိန့ၣ် ကဲပှၤတဂၤလၢတၢ်လဲၤခီဖျိအါဒၣ်တၢ်တူၢ်ဘၣ်အိၣ်ယလီၤ ဝဲနာ်က့ ခီဖျိလၢအဝဲမၤတၢ်လၢ ပှၤကညီအကလုာ်အဂီၢ်န့ၣ် ပမ့ၢ်ကွၢ်လၢ 1993 94 လၢန့ၣ် အမ့ၢ်န့ၣ် အဝဲစးထီၣ်မၤဝဲတၢ်မၤဖဲန့ၣ်ဒီး ပတဲလဲၣ် ပှၤကညီဖိလၢပှၤကတၢၢ်ပၢၢ်ဆၢပူၤ ပှၤဒ်တကလုာ်န့ၣ် အအိၣ်စှၤဒိၣ်မး ပမ့ၢ်တဲလၢတၢ်ကတိၤလၢလၢာ်လၢပှၤကညီတၢ်ပၢၢ်ဆၢပူၤန့ၣ် အအိၣ်စှၤဒိၣ်မး တၢ်အဝဲလၢအခိၣ်နၢ်ပှၤလၢ အကဆိကမိၣ်တၢ်လၢခံကထြၢသၢကထြၢယါန့ၣ် အအိၣ်စှၤဒိၣ်မး မ့ၢ်လဲၣ် အမ့ၢ်ဘျီန့ၣ် အဝဲကဲဝဲတၢ်ဂ့ၢ်ကီတခါလၢပှၤကညီဖိဂီၢ်လၢပဘၣ်ကွၢ်ဆၢၣ်မဲာ်မ့ၢ်နီၤ အဝဲန့ၣ်တၢ်ဂီၤလၢ အဝဲန့ၣ်ဒီးအဝဲမၤသကိးဘၣ်တၢ်ဒီး မ့မ့ၢ်ကွၢ်ဖဲန့ၣ် တၢ်ဂီၤဖဲန့ၣ် အိၣ်ဒီး ဖုနဒါဂီၤအိၣ်ဒီးပၢ်ဖဲ ဒီးဖံဖးယံာ်လံမး ဒီးဖုနဒါန့ၣ် အဝဲမၤသကိးဘၣ်တၢ်ဒီး တံၤမသ့းဖးယံာ်ညါဒီး အဝဲကသ့ၣ်ညါတံၤမသ့းဂ့ၢ်ဒီဒူၣ်လီၤ ဖဲအဆ့ၣ်နီၤတဲသကိးဒၣ်ဒီး ပှၤသံကွၢ်သံဒိးဒီး အဝဲဒၣ်တဲကျိာ်ထံတၢ် ပှၤသံကွၢ်လၢယိၤကျိာ်ဒီး အဝဲတဲကျိာ်ထံတၢ်လၢ ပှၤကညီကျိာ်မ့ၢ်ဂ့ၤ အဝဲပှၤသံကွၢ်လၢကလီၤဝါကျိာ်မ့ၢ်ဂ့ၤဒီး အဝဲကျိာ်ထံက့ၤတၢ်မး ခီမီ အဝဲဒၣ် အဝဲစးတၢ်အိၣ်မူန့ၣ် စးထီၣ်လၢကတိၤကျိာ်ထံတၢ်မးတၢ်န့ၣ် စးလၢတၢ်အိၣ်မူန့ၣ် စးလၢကတိၤကျိာ်ထံတၢ်လၢခံဒီး ပတဲမးတဆီဆီန့ၣ် ကဲဘၣ်လၢ KNU ထီဘိကမ့ၢ်တ့ၢ်တဂၤက့ ဒီး တဲလၢပှၤဟ့ၣ်လီၤမူဒါဒ်သိးလၢထံဂၤကီၢ်ဂၤန့ၣ် ပာ်အံၤလီၤမး အပတီၢ်ဒုးဖးထီညါအံၤလၢ KNU အပူၤန့ၣ် ဒီးလၢခံဒီး ခီဖျိလၢတၢ်ထံၣ်တလီၤပလီၢ်လိာ်သးဘၣ် ခီဖျိလၢပှၤ တၢ်ထံၣ်တလီၤပလီၢ်မ့ၢ်ဂ့ၤ တၢ်မိၣ်န့ၢ်သးလီတဒ်သိးလိာ်သးမ့ၢ်ဂ့ၤန့ၣ်ဒီး လၢခံဒီးပတဲလဲၣ် အဝဲနာ်က့န့ၣ်ဒီး တၢ်ထူၣ်ဖျိးထီၣ်ကွံာ်အီၤ တၢ်ထူၣ်ဖျိးထီၣ်ကွံာ်လီၤတဆီတဆီလီၤ အဝဲကဲထီၣ် PC ယ့ၤ ဒီးအဝဲမၤသကိးဒီး DKBA ဆိကမိၣ်န့ၣ် မ့မ့ၢ်လၢ BGF ဒုးတဲတဘၣ် မ့ၢ်မၤသကိးတၢ်လီၤဘျီန့ၣ် အဝဲန့ၣ်ကဲဝဲဒၣ်ပှၤတဂၤလၢအလီၤဆိကမိၣ်မး ကဲပှၤကညီဖိကျါန့ၣ် ပှၤမၤတၢ်ပၢၢ်ဆၢပှၤကညီဖိကျါန့ၣ် ပှၤအိၣ်ဒီဒူၣ်ဒီထၢလီၤန့ၣ်လီၤ အိၣ်လၢကလီၢ်လၢကကွဲၢ်န့ၣ် ပှၤကညီလၢအမၤဝဲဒၣ်ပှၤကညီအထံရူၢ်ကီၢ်သဲး ပှၤကညီအတၢ်ပၢၢ်ဆၢလိၤလိၤန့ၣ် အိၣ်လၢစှၤလီၤ မ့ၢ်တဲဒၣ်ကဒီးလၢန့ၣ် အါတက့ၢ်ပယီၤမၤန့ၢ်ဝဲပယီၤအထံရူၢ်ကီၢ်သဲး အဃိန့ၣ်တၢ်ဂ့ၢ်ကီ အဃိန့ၣ်ဒီး အဝဲန့ၣ်မ့ၢ်ယအဲၣ်ဒိးတဲဝဲသရၣ်တဂၤအဃိန့ၣ်ဒီး အဝဲ documentary လၢတၢ်မၤနီၣ်မၤဃါသ့ၣ်တဖၣ်န့ၣ် မ့ၢ်တၢ်တခါလၢအဖးဂ့ၤညါလၢနမ့ၢ်က့ၤ ကနၣ်က့ၤဒီးပှၤကတဲ နာ်က့လၢယိၤ ပှၤက့ၤတဲက့ၤ narrative ကလီကလီ narrative ပှၤက့ၤတဲက့ၤယိၤကျိာ်တဂၤဒီး တဘျီခီန့ၣ် အသုတၢ်ကတိၤဒီး အတဘၣ်ဘၣ်အိၣ်ဒီဒူၣ်ညါမး ဆိကမိၣ် မ့ၢ်ခီဖျိလၢပှၤတဲပၠးအဃိဧါဒီး မ့ၢ်ခီဖျိလၢကစၢ်န့ၣ် တန့ၢ်ဘၣ်န့ၢ်တၢ်ဂ့ၢ်တၢ်ကျိၤလၢလၢပှဲၤပှဲၤဘၣ်ဒီး အဝဲတဲဝဲဒၣ်န့ၣ် တဘျီတၢ်ဂ့ၢ်တၢ်ကျိၤတနီၤဒီး အဝဲတဖိးမံလိာ်သးဒီးပှၤကညီတၢ်အိၣ်သးဘၣ်အိၣ်မး အဝဲန့ၣ်တခါလၢယအဲၣ်ဒိး ဟ့ၣ်ခီဟ့ၣ်နီၤဘၣ်ဃးလၢသရၣ်တံၤမသ့း ဒီးသရၣ်တံၤမသ့းဒ်အသးပှၢ်လံ ဒီးအဝဲမၤလၢအဂ့ၤကတၢၢ်လီၤ ဒီးတဘျီညါဒ်အိၣ်ဘှံးအိၣ်သါလံမး အဝဲန့ၣ် အဝဲအိၣ်ဘှံးအိၣ်သါခီမီသးပှၢ်တၢ်လံဒီး ကအိၣ်ဂ့ၤလၢကစၢ်ဂံၢ်ကစၢ်ဃီလီၤ ဆိကမိၣ်တနၢ်ဟူအတဲလၢ်လံဘၣ် ဘၣ်သ့ၣ်တဲဝဲနၤတကဲလၢၤယ့ၢ်ဘၣ် အဝဲန့ၣ်သရၣ်တံၤမသ့း မ့ၢ်တၢ်ဘၣ်ဃးလၢသရၣ်တံၤမသ့း အဝဲဒၣ်န့ၣ် အဃိန့ၣ်ဒီး ပမ့ၢ်က့ၤကွၢ်က့ၤလၢပှၤကညီတၢ်ပၢၢ်ဆၢ စးလၢယသ့ၣ်ညါလီၤသးလၢ ပှၤကညီတၢ်ပၢၢ်ဆၢကဲထီၣ်န့ၣ် တၢ်ကတိၤတဖျၢၣ်လၢယနၢ်ဟူဝဲဒၣ်ထီဘိလၢယနၢ်ပူၤလၢပှၤကိးပသူဝဲန့ၣ် တဲဝဲဒၣ် ပကဘၣ်ဒုးလီၤပှၤသုးမီၤစိရိၤ အဝဲတၢ်ကတိၤတဖျၢၣ်န့ၣ် စးထီၣ်သူဝဲမးမးလီၤ. ခံထံၣ်တခါန့ၣ် ကိးဝဲ Federal Burma, သၢထံၣ်တထံၣ်န့ၣ် Democracy Burma တၢ်ကတိၤသၢဖျၢၣ်လၢပှၤသူဝဲဒၣ် ပတဲမးလၢပှၤမၤအီၣ်ပယီၤထံရူၢ်ကီၢ်သဲးသူဝဲဒၣ်န့ၣ် တၢ်ကတိၤသၢခါန့ၣ် သူဝဲတုၤခဲအံၤလီၤ. ဒီး ပဘၣ်နၢ်ပၢၢ်လၢတၢ်ကတိၤသၢခါအံၤန့ၣ် အမိၢ်လံၤမိၢ်ပှၢ်တအိၣ်ဘၣ်တၢ်ဒ်အံၤ, တၢ်လၢ Federal Burma, Democracy Burma တၢ်ကတိၤဒ်အံၤ အမိၢ်လံၤမိၢ်ပှၢ်တအိၣ်ဘၣ်. မ့ၢ်ဒၣ်ထံရူၢ်ကီၢ်သဲးတၢ်ကတိၤ ပှၤလၢအမၤအီၣ်ဝဲထံရူၢ်ကီၢ်သဲးတဖၣ်တၢ်ကတိၤဒၣ်သ့ၣ်တဖၣ်န့ၣ် ဖဲဒၣ်ဒိးယၤသိးလၢ dictatorship ဟီၣ်ခိၣ်ချၢ dictatorship အိၣ်ဒီဒူၣ်ဒီထၢ, အိၣ်ကလုာ်ကလုာ် မ့ၢ်ဧါ. အဝဲဒၣ်အဒိတၢ်လၢ Federal Burma ဟီၣ်ခိၣ်ချၢန့ၣ် Federal ထံကီၢ် 25 ဘ့ၣ်န့ၣ် တၢ်အိၣ် 25 မံၤယ့ၢ်လီၤ. အဃိန့ၣ်ဒီး နကလဲၤမၤဒီးလၢ Federal Burma န့ၣ် အကဲဝဲတၢ်ဂ့ၢ်ကီဖးဒိၣ်လီၤဒၣ်ဝဲန့ၣ် ဆိကမိၣ်ဂ့ၤ မ့ၢ်ဧါ. ဘျီ democracy ဟီၣ်ခိၣ်ချၢဒီး တၢ်လၢ democracy န့ၣ် တၢ်ကတိၤ democracy န့ၣ် ပကိးလၢကမျၢၢ်ပြၢပြးသနူ တၢ်လၢ democracy န့ၣ် အတၢ်တဲအီၤလီၤတံၢ်လီၤဆဲးတအိၣ်ဘၣ်. တရူးတဲဝဲသး democracy န့ၣ် လီၤဆီအံၤလီၤ, လီၤဆီန့ၣ်ဒီး America democracy နကနၣ်ဝဲဒၣ်န့ၣ် ဘၣ်ယၤ. အဃိန့ၣ် တဘျီဃီဒီး အဝဲဒၣ် နာ်က့ပမ့ၢ်ကွၢ်လၢကီၢ်မုၢ်နုာ် democracy စံးဒၣ်န့ၣ် ကမျၢၢ်န့ၣ် ဟဲခိၣ်နၢ်န့ၣ် ကဘၣ်မ့ၢ်တၢ်ဃုထၢထီၣ်လၢကမျၢၢ်, အဝဲန့ၣ် တဲဝဲဒၣ်ယၤန့ၣ်မး, ကီၢ်မုၢ်နုာ် democracy န့ၣ် အဝဲန့ၣ်ဒီး ခိၣ်နၢ်မ့ၢ်တဟဲလၢခီဖျိလၢကမျၢၢ်ဘၣ်န့ၣ် ထံကီၢ်ဝဲန့ၣ် တမ့ၢ် democracy ဘၣ်, ဒ်သိးလၢ တမ့ၢ်ကမျၢၢ်ပြၢပြးသနူဘၣ် ဒ်သိး ကီၢ်မုၢ်နုာ်န့ၣ်တဲန့ၣ် အဂ့ၤအဂၤတမံၤဒီး ခိၣ်နၢ်တဂၤန့ၣ် အမ့ၢ်ကဲခိၣ်နၢ်ဖဲန့ၣ် ဒီးယုၢ်ဖဲန့ၣ်န့ၣ် အတပာ်လၢ democracy လၢၤဘၣ်, ကိးက့ၤဝဲလၢ dictatorship. ပှၤတဂၤန့ၣ်မ့ၢ်ကဲခိၣ်နၢ်နံၣ် 10 20 လီၤန့ၣ် အတကိးဝဲလၢ democracy လၢၤဘၣ်, ကိးဝဲဒၣ်လၢ dictatorship လီၤ. ပှၤမ့ၢ်ဃုထၢထီၣ်နၤသ့ၣ်ဂ့ၤ နမ့ၢ်ကဲလီၤလီၤဖဲလီၤန့ၣ် အကဲထီၣ်က့ၤ dictatorship လီၤမးဝဲန့ၣ်. အဃိန့ၣ် ပဘၣ်နၢ်ပၢၢ်လၢ တၢ်လၢ dictatorship ဒီး democracy န့ၣ် အဒီဘူးလိာ်သးလီၤ. အဝဲန့ၣ် ခီမီန့ၣ် အဝဲ ပတဲလၢ မီၤစိရိၤအသနူဒီး ကမျၢၢ်ပၢပြးသနူန့ၣ် အဒီဘူးလိာ်သးလီၤ. အဒိနကဲ democracy ထံကီၢ်သ့ၣ် ပှၤတဂၤမ့ၢ်ဃုထၢထီၣ် တဘျီဘျီဒီးဃုထၢပှၤတဂၤန့ၣ် တဘျီဃုထၢပှၤတဂၤန့ၣ် ပှၤတဂၤန့ၣ်မ့ၢ်ဃုထၢလၢဘျီ 10 လီၤဒီး ပှၤတဂၤန့ၣ် အကဲထီၣ် dictatorship လီၤမး, အကဲထီၣ်ဝဲမီၤစိရိၤလီၤမး. တၢ်အိၣ်သးန့ၣ်လဲၤယၤ အဃိန့ၣ်ဒီး ပှၤကညီန့ၣ် ပဘၣ်နၢ်ပၢၢ်ဝဲဒၣ် တၢ်သ့ၣ်တဖၣ်န့ၣ် ဒီးယဆိကမိၣ်လၢပှၤကညီတၢ်ပၢၢ်ဆၢခဲကဲန့ၣ် အကဲထီၣ်က့ၤလၢ တၢ်ကရၢကရိတၢ်ပၢၢ်ဆၢလံမး, တမ့ၢ်လၢကညီဒီကလုာ်တၢ်ပၢၢ်ဆၢလၢၤဘၣ်. အဃိန့ၣ်ဒီး ကဲထီၣ်လၢပှၤတဖုပှၤတဒူၣ်တထၢအတၢ်ပၢၢ်ဆၢလံမး, တဂၤလၢယတၢ်ထံၣ်န့ၣ်မးနီၤ. အဃိန့ၣ်ဒီး နမ့ၢ်က့ၤကွၢ်ကဒါက့ၤတၢ်ဝဲအံၤန့ၣ် တၢ်လီၤသးဘၣ်ဒိဖးဒိၣ်တခါလီၤ. ဒီး တၢ်လၢအဲၣ်ဒိးပျးတခါဂီၤန့ၣ် တၢ်ပၢၢ်ဆၢန့ၣ် အဲၣ်ဒိးတဲပျးသုဘၣ်ဃးလၢတၢ်ပၢၢ်ဆၢတခါလၢ ကီၢ်အမဲရကၤတၢ်ပၢၢ်ဆၢ, ကီၢ်အမဲရကၤန့ၣ် အစးတၢ်ပၢၢ်ဆၢခါန့ၣ် အဝဲစးထီၣ်ဝဲန့ၣ် အပဒိၣ်တအိၣ်ဘၣ် စးထီၣ်ဝဲသီသီန့ၣ် နာ်က့န့ၣ် လၢခံန့ၣ် ပတဲလဲၣ်လၢ စှၤနံၣ်စှၤလါ စှၤနံၣ်လါစှၤန့ၣ်လၢတနံၣ်ဧါခံနံၣ်ဧါ ကၠါကီၢ်နံၣ်န့ၣ် အမဲရကၤန့ၣ် အိးထီၣ်ပဒိၣ်လီၤ သူၣ်ထီၣ်ပဒိၣ်လီၤ သူၣ်ထီၣ်ပဒိၣ် ပ သူၣ်ထီၣ်ပဒိၣ်ကိးဝဲဒၣ်လၢပဒိၣ်ပတြီၤမ့ၢ်နီၤ, ကိးဝဲဒၣ်လၢ Congress, တၢ်လၢကီၢ်လီၤအမဲရကၤသုးတၢ်ကတိၤ Congress န့ၣ် တၢ်ဝဲန့ၣ် အကဲဝဲဒၣ်ပဒိၣ်ပတြီၤတခါလီၤ လၢအပူၤကွံာ်န့ၣ်, ကဲပဒိၣ်ပတြီၤတခါဒီး ကီၢ်အမဲရကၤန့ၣ် အစးတၢ်ပၢၢ်ဆၢန့ၣ် တမ့ၢ်လၢမုာ်သးမၤကလီဘၣ်. ပှၤသုးဖိန့ၣ် တၢ်လၢယအဲၣ်ဒိးတဲပၠးသုတခါလၢ အလီၤကမၢကမၣ်တခါလၢ အဝဲတၢ်ပၢၢ်ဆၢန့ၣ် လၢကီၢ်အမဲရကၤစးထီၣ်တၢ်ပၢၢ်ဆၢသီသီန့ၣ် ကီၢ်အမဲရကၤစးထီၣ်တၢ်ပၢၢ်ဆၢန့ၣ် လၢ 1900 ဒီးလၢ 1772 အလၢန့ၣ် 71 72 ဒီး ဖဲ 76 မးန့ၣ် အဝဲဘူးဘၣ်ရၤတၢ်သဘျ့မး, ကီၢ်အမဲရကၤန့ၣ် ဘူးဘၣ်တၢ်သဘျ့ဝံၤလီၢ်ခံ အနံၣ်လၢ 10 မးန့ၣ် အမၤန့ၢ်က့ၤတၢ်ပာ်ပနီၣ်ကိးလီၤဝဲကိးလၢ recognition မးနီၤ. နာ်က့န့ၣ် အမဲရကၤစးထီၣ်တၢ်ပၢၢ်ဆၢန့ၣ် စးထီၣ်တဘျီဃီဒ်သိးပဒိၣ်ပပှၢ်တၢ်ပၢတၢ်ပြးခဲလၢာ်လီၤ. ပှၤသုးဖိမုၢ်ဆ့ၣ်မုၢ်ဂီၤတဂၤန့ၣ် အပှ့ၤဘၣ်စဲးတၢ်မး, နမ့ၢ်ကဲပှၤသုးဖိမုၢ်ဆ့ၣ်မုၢ်ဂီၤန့ၣ် ဟ့ၣ်နၤတလါန့ၣ် 6 ဘးမး, နမ့ၢ်ကဲဝဲဒၣ်သုးခိၣ်ဖိ captain ဟ့ၣ်နၤတလါန့ၣ် 20, အဝဲဒၣ် 20 dollar, ဒီးနမ့ၢ်ကဲဝဲဒၣ်လၢ colonel ခီမးလၢသုးကျိၤခိၣ်ပတီၢ်ထီၣ်လၢထီတစဲးမးနီၤ, အဝဲန့ၣ် ဟ့ၣ်နၤတလါန့ၣ် 50 အဝဲန့ၣ်, အခီမီန့ၣ် အမဲရကၤစးတၢ်ပၢၢ်ဆၢန့ၣ် လၢစးတၢ်ပၢၢ်ဆၢဘျီန့ၣ် စးထီၣ်တဘျီဃီဒီးတၢ်ပၢတၢ်ပြးလီၤ. ခီမီတၢ်ပၢတၢ်ပြးတမ့ၢ်လၢမုာ်သးမၤကလီဘၣ်, ပှၤလၢဟဲကဲသုးပှၤသုးဖိကိးဂၤဒဲးန့ၢ်လါလဲလီၤ. အဝဲန့ၣ် အဃိန့ၣ် ပမ့ၢ်က့ၤကွၢ်လၢပှၤကညီတၢ်ပၢၢ်ဆၢန့ၣ် တၢ်နံၣ် 70 တီၢ်ပူၤန့ၣ် ပှၤသုးဖိန့ၣ် ဘၣ်မၤတၢ်ပၢၢ်ဆၢလၢမုာ်သးမၤကလီလီၤ. လီၤန့ၣ် နဟဲတဘူၣ်ဘၣ်န့ၣ် နဘၣ်ဟဲကဲတဘူၣ်ဘၣ် နဘၣ်ကဲဘၣ်ဒံး, အဝဲန့ၣ်တမ့ၢ်တၢ်တခါလၢအလိၤဃီဘၣ်မး မ့ၢ်တဲတၢ်ကတိၤလၢလၢာ်န့ၣ်, ဒီးမ့မ့ၢ်ကွၢ်က့ၤဒၣ်က့ၤလၢပှၤလၢဟးဂဲၤလိာ်တၢ်မုၢ်မဆါတနံၤညါအံၤန့ၣ် တၢ်ပၢၢ်ဆၢနာ်က့န့ၣ် အကဲထီၣ်က့ၤဝဲဒၣ်လၢနပၢၢ်ဆၢတၢ်တခါအံၤမး ခဲကဲန့ၣ် ပှၤကညီတၢ်ပၢၢ်ဆၢန့ၣ် တမ့ၢ်လၢ ပှၤဂဲၤလိာ်တၢ်လၢကမၤန့ၢ်ထံသဘျ့ကီၢ်သဘျ့လၢ်, ကဲလၢနဘၣ်ပၢၢ်ဆၢဝဲဒၣ်လၢ နကဘၣ်ပၢၢ်ဆၢဝဲဒၣ်ပယီၤသုးမီၤစိရိၤ, နကဘၣ်ပၢၢ်ဆၢဝဲ နခီမီနကဘၣ်ကျဲးစၢးလၢပယီၤကီၢ်တဘ့ၣ်န့ၣ် အကကဲထီၣ်ဝဲဒၣ်တၢ်အိၣ်ဃုာ်အီၣ်ဃုာ်, နကဘၣ်ကျဲးစၢးဝဲဒၣ်ပယီၤကီၢ်တဘ့ၣ်န့ၣ် ကကဲထီၣ်ဒ်သိးလၢ အဝဲဒၣ် ကမျၢၢ်ပၢပြးသနူမး ခဲခဲန့ၣ် ပှၤကညီတၢ်ပၢၢ်ဆၢန့ၣ် အလဲၤက့ၤဝဲဒၣ်လၢတၢ်သၢခါကိးပူၤအံၤ, အဃိန့ၣ် ယဆိကမိၣ်ဒ်တဂၤလၢတၢ်ဆိကမိၣ်န့ၣ် တၢ်သၢဖျၢၣ် တၢ်ကတိၤသၢဖျၢၣ်မ့ၢ်တဟးလီၤလၢကညီတၢ်ပၢၢ်ဆၢဘၣ်န့ၣ် ပှၤကညီတၢ်ပၢၢ်ဆၢန့ၣ် အမၤတၢ်ဂၤခီပညီတအိၣ်လၢၤဘၣ်မး အမၤန့ၣ် အဂ့ၤကတၢၢ်န့ၣ် ဘၣ်က့ၤမၤသကိးက့ၤဒီးပယီၤဒီး ကကဲထီၣ်က့ၤပယီၤလီၤမး, အဝဲန့ၣ် မ့ၢ်မ့ၢ်လၢတၢ်သ့ၣ်တဖၣ်န့ၣ် အကဲဝဲဒၣ်ပှၤမၤအီၣ်မုၢ်ကျိၤဝဲၤကွာ်, ပှၤမၤအီၣ်ဝဲဒၣ်ထံရူၢ်ကီၢ်သဲးတၢ်ကတိၤလီၤမး တၢ်ကတိၤတဖၣ်အံၤ, အဃိန့ၣ် အဃိန့ၣ် တၢ်သ့ၣ်တဖၣ်အံၤန့ၣ် ယအဲၣ်ဒိးတဲလၢ ပှၤကညီဖိကဘၣ်သ့ၣ်ညါမး ခီမီန့ၣ် ခိၣ်နၢ်လၢအဂ့ၤထီ ခိၣ်နၢ်လၢအဒိၣ်ထီ ခိၣ်နၢ်လၢ မၤတၢ်က့ၤတဖၣ်န့ၣ် အကြၢးဆိကမိၣ်ပှၤလၢခံတစိၤအဂီၢ်မးနီၤ, နာ်က့အီၤဒုန့ၣ် အအဲၣ်ဒိးဘၣ်တခါလၢအကြၢးသ့ၣ်ညါဝဲလၢ အမ့ၢ် ပမ့ၢ်တဲတၢ်ကတိၤလၢ အမ့ၢ်မၤဒံးတၢ်တခါအံၤ အမ့ၢ်ဟ့ၣ်လီၤဝဲ အမ့ၢ်ဟ့ၣ်လီၤဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်, ပတဲမးလၢအမ့ၢ်ပာ်တ့ၢ်န့ၢ်ဝဲသူၣ်ဘီၣ်သးစၢ်သ့ၣ်တဖၣ်လၢတၢ်ကတိၤသ့ၣ်တဖၣ်အံၤဒီး သူၣ်ဘီၣ်သးစၢ်န့ၣ် အကမၤတၢ်တခါအံၤလီၤ. မ့ၢ်ဧါ, ကမၤတၢ်တခါအံၤဒီး ဒီးတၢ်လၢအမၤဘၣ်စၢၤဝဲအနံၣ်ပှဲၤဆံလံလဲၣ် မ့ၢ်ဧါ. အဒိတၢ်ကတိၤသ့ၣ်တဖၣ်န့ၣ် မၤဘၣ်စၢၤဝဲအနံၣ်ပှဲၤန့ၣ် အတၢ်မ့ၢ်တလဲၤတုၤက့ၤတတုၤနီတလိၣ်ဘၣ်န့ၣ် အမ့ၢ်ဟ့ၣ်လီၤဒီးသူၣ်ဘီၣ်သးစၢ်လၢခံတစိၤဒီး သူၣ်ဘီၣ်သးစၢ်လၢခံတစိၤဒီး အမ့ၢ်မၤဒီးဝဲဒၣ် ကဘၣ်ဒုးလီၤပှီၢ်သုးမီၤစိရိၤ ကီၢ်ပယီၤတၢ်အိၣ်ဃုာ်အီၣ်ဃုာ် ကီၢ်ပယီၤ democracy န့ၣ် သူၣ်ဘီၣ်သးစၢ်အမၤနာ်က့အတၢ်လဲၤတတုၤက့ၤတတုၤဘၣ်. တၢ်လၢအကစၢ်စိၤမးအမၤတလဲၤတတုၤက့ၤတတုၤနီတလိၣ်ဝဲ နကဟ့ၣ်လီၤဒီးသူၣ်ဘီၣ်သးစၢ်လၢခံတစိၤန့ၣ် အမၤလဲၤကတုၤက့ၤကတုၤဧါ မ့ၢ်ဧါနီၤ. အဝဲန့ၣ်တၢ်ပာ်လီၤန့ၣ် ပဘၣ်ဆိကမိၣ်က့ၤမး. အဃိန့ၣ် တၢ်လၢပကြၢးပာ်တ့ၢ် ပတကြၢးပာ်တ့ၢ်န့ၣ် အဝဲန့ၣ် အမ့ၢ်တၢ်လၢအရ့ဒိၣ်လီၤ. ပမ့ၢ်ပာ်တ့ၢ်န့ၢ်အကါန့ၣ်ဒီး အါတက့ၢ်ပှၤကမၤကါန့ၣ်လီၤ. နပှၤနပာ်တ့ၢ်တၢ်ဒီးပှၤကိးဂၤဒဲးဒ် တမ့ၢ်လၢအကဟံးဝဲခဲလၢာ်ဘၣ်မးနီၤ ပှၤတနီၤဒီး နပာ်တ့ၢ်န့ၢ်အီၤဒီး တမ့ၢ်လၢခံဘၣ် နာ်က့န့ၣ် အါတက့ၢ်လီၤမး တၢ်လၢယတဲန့ၣ် မ့ၢ်ဧါ. အဃိန့ၣ် အဝဲန့ၣ်မ့ၢ်ဒၣ်အကဲထီၣ်က့ၤလၢ ခဲခဲန့ၣ် ပတၢ်ပၢၢ်ဆၢန့ၣ် တဖျီဃီန့ၣ် ကဲထီၣ်က့ၤလၢတၢ်ဟဲစၢၤလီၤလီၤစၢၤလီၤသွဲၣ်လံ. ခီမီန့ၣ် တၢ်ဆိကမိၣ်ဆိကမးသ့ၣ်တဖၣ်န့ၣ် အဲၣ်ဒိးပာ်တ့ၢ်ဝဲဒၣ်လၢပှၤလၢခံတစိၤအဂီၢ်, ဒ်သိးတၢ်ဆိကမိၣ်ဆိကမးလၢကဘၣ်ဒုးလီၤပှီၢ်သုးမီၤစိရိၤမ့ၢ်ဂ့ၤ, အကဘၣ်ဒုးအိၣ်ထီၣ်ကီၢ်ပယီၤ federal မ့ၢ်ဂ့ၤ, ကီၢ်ပယီၤတၢ်အိၣ်ဃုာ်အီၣ်ဃုာ်မ့ၢ်ဂ့ၤ, တၢ်ဆိကမိၣ်ဆိကမးလၢကဘၣ်ဆီတလဲကီၢ်ပယီၤကီၢ်ဘ့ၣ်န့ၣ် ဒ်သိးကဲ democracy တၢ်ဆိကမိၣ်ဆိကမးသ့ၣ်တဖၣ်အံၤန့ၣ် အကဲထီၣ်က့ၤလၢတၢ်လီၤစၢၤလီၤသွဲၣ် ခီမီ အဲၣ်ဒိးဟ့ၣ်ခီ အဲၣ်ဒိးကၠီၤခီဝဲဒၣ်လၢအဖိစိၤလံၤစိၤမးန့ၣ် အဝဲတၢ်သ့ၣ်တဖၣ်အံၤန့ၣ် နာ်က့အီၤဒုန့ၣ် အဝဲန့ၣ် အဝဲန့ၣ် ကဘၣ်ဆိကမိၣ်ကဲသးသ့တသ့ မ့ၢ်ဧါ ကဲသးညီတညီ, မ့ၢ်လီၤန့ၣ် တၢ်လၢာ်ဘူၣ်လၢာ်စ့ တၢ်လၢပှၤဘၣ်ဟ့ၣ်လီၤသးသမူသ့ၣ်တဖၣ်န့ၣ် တၢ်ဘၣ်န့ၣ် ကြၢးဆိကမိၣ်ယံမး တၢ်ဘၣ်န့ၣ် မ့ၢ်လီၤ အဝဲမ့မ့ၢ်လၢနမ့ၢ်လဲၤလၢယသိးလၢထံသဘျ့ကီၢ်သဘျ့အီၤဒီး တၢ်ဒူၣ်တဘၣ်ဃးနၤဘၣ်. အဃိန့ၣ် ယတဲထီဘိလီၤ. ပမ့ၢ်အဲၣ်ဒိးလၢထံသဘျ့ကီၢ်သဘျ့န့ၣ် တၢ်ကတိၤသ့ၣ်တဖၣ်န့ၣ် ကဘၣ်ဟးထီၣ်ဝဲလၢတၢ်ကညီတၢ်ပၢၢ်ဆၢတဘျီဃီလီၤ. အဝဲန့ၣ် တၢ်ကဒုးလီၤပှီၢ်သုးမီၤစိရိၤန့ၣ် လ့ၤတက့ၤတၢ်တကြၢးသူအီၤဘၣ်. တၢ်ကသူၣ်ထီၣ်ကီၢ်ပယီၤတၢ်အိၣ်ဃုာ်အီၣ်ဃုာ်န့ၣ် လ့ၤတက့ၤတၢ်တကြၢးသူအီၤလၢၤဘၣ်. ကီၢ်ပယီၤ democracy လ့ၤတက့ၤတၢ်တကြၢးသူအီၤလၢၤဘၣ် တၢ်သ့ၣ်တဖၣ်န့ၣ် ဘၣ်မနုၤလဲၣ် တၢ်မၤသ့ၣ်တဖၣ်န့ၣ် အကဲဝဲ NGO တၢ်မၤ, အကဲဝဲဒၣ် ပှၤကီၢ်မုၢ်နုာ်ဖိတၢ်မၤ တၢ်မၤတဒူၣ်, အဝဲဒၣ်ကဲဝဲဒၣ်ကီၤလၤဝါ အတၢ်ကီၤလၤဝါ အမၤအီထံရူၢ်ကီၢ်သဲးတၢ်ဖံးတၢ်မၤတၢ်ဒ် အတမ့ၢ်လၢတၢ်မၤန့ၢ်ထံသဘျ့ကီၢ်သဘျ့ ကီၢ်သူလ့ၤထံသဘျ့ကီၢ်သဘျ့ဘၣ်. အကဲဝဲ NGO သ့ၣ်တဖၣ်န့ၣ် မၤတၢ်မၤ တၢ်လၢ NGO န့ၣ် ကဲဝဲဒၣ်ပှၤကီၢ်မုၢ်နုာ်ဖိအတုၤနၢၤခီၣ်နၢၤလီၤ. အဃိန့ၣ် တၢ်သ့ၣ်တဖၣ်န့ၣ် ပဘၣ်သ့ၣ်ညါမး. ပမ့ၢ်တသ့ၣ်ညါဘၣ်ဒီး ပကလီၤတဲာ်တၢ်တၢ်ဒ်အံၤလီၤ. ပှၤကညီတၢ်အိၣ်သးန့ၣ် ကလဲၤယါဒီး ယၢ်ယၢ်ယၢ်လီၤဒီး နပှၤမ့ၢ်တအိၣ်လီၤဘျီဒီး နဟူးတန့ၢ်လီၤ နတၢ်န့ၣ်အကတၢၢ်ဖဲန့ၣ်က့လီၤ. အဝဲန့ၣ်တခါဒီး ပမ့ၢ်ကွၢ်အသိးလၢ dictatorship န့ၣ် တဲဝံၤလံ dictatorship dictatorship န့ၣ် နကွၢ်မး ကိးဝဲ military dictatorship သုးမီၤစိရိၤသနူ hybrid dictatorship သုးမီၤစိရိၤသနူတဝးလီၤ မၤဝဲဒၣ် democracy တဝးသုးတဝးန့ၣ် မ့ၢ်လီၤ secret party dictatorship ကိးဝဲဒၣ်လၢပှၤတဒူၣ်ပှၤတထၢပှၤတဂၤ ပှၤတဒူၣ်ပှၤတထၢ အတၢ်မီၤစိရိၤ ကိး personalistic dictatorship ပှၤတဂၤဟံးတၢ်စိတၢ်ကမီၤ ဒ်သိးလၢပဝဲသိးလၢ အဝဲဒၣ် ရ့တၢ်ကီၢ် Saddam Hussein မ့ၢ်ဂ့ၤ ဒ်သိးခဲခဲအံၤ Russia ကီၢ်န့ၣ် Putin နာ်က့န့ၣ် ကဲ personalistic dictatorship လီၤ Putin နာ်က့သ့ၣ် ဒ်သိးတရူးကီၢ်န့ၣ် မ့ၢ်ဂ့ၤ အပိၢ်စၢ်လဲၤယါန့ၣ်မးနီၤ အဃိန့ၣ် monarchy dictatorship ထံကီၢ်နီၤပၢလၢ စီၤပၤသနူ စီၤပၤမီၤစိရိၤသနူ အဝဲဒ်သိး Saudi Arabia သ့ၣ်န့ၣ် တၢ်သ့ၣ်တဖၣ်န့ၣ် ကဲဝဲစီၤပၤသနူ ဒီးမ့မ့ၢ်ကွၢ်လၢခ့ခါဆၢကတီၢ်တခါန့ၣ် ကီၤလၤဝါန့ၣ် ဘၣ်ဃးလၢတၢ်ကဟးမၤလီၤပှီၢ်ဝဲသနူယါန့ၣ် အ policy ပူၤတအိၣ်လၢၤဘၣ်. ကဲကဒီးခဲခဲန့ၣ် မ့မ့ၢ်ကွၢ်လၢဟီၣ်ခိၣ်ချၢခဲန့ၣ် အကဲထီၣ်ကဒါက့ၤလၢ globalization ဘၣ်ဃးလၢ economic တၢ်ဒုးတၢ်ယၤသ့ၣ်တဖၣ် ဘၣ်ဃးလၢမုၢ်ကျိၤဝဲၤကွာ်တၢ်ဒုးတၢ်ယၤန့ၣ် အါက့ၤလၢတၢ်ကဒုးလီၤပှီၢ်ဝဲဒၣ်သ့ၣ်တဖၣ်န့ၣ် အတအိၣ်လၢၤဘၣ်မးလၢ အတၢ်ရဲၣ်တၢ်ကျဲၤပူၤန့ၣ် ခဲန့ၣ် တၢ်သ့ၣ်တဖၣ်န့ၣ် ပဘၣ်နၢ်ပၢၢ်မးနီၤ. အိၣ်ဒၣ်က့ၤလၢတၢ်ဒုးလိာ်သးက့ၤလၢမုၢ်ကျိၤဝဲၤကွာ်န့ၣ် အိၣ်အါက့ၤလၢနပာ်ဃီမး. အဃိန့ၣ်တခါ ဒီးအဂၤတခါဒ်န့ၣ် ပမ့ၢ်ကွၢ်ကဒီးယက့ၤတဲကဒါလၢဆူညါအံၤန့ၣ် ပမ့ၢ်ကွၢ်ကဒီးဝဲဒၣ်လၢပှၤသးနံၣ်ဖီခိၣ်န့ၣ် ယတဲဝဲမးလီၤခဲ ပှၤကညီလၢအိၣ်လၢနံၣ် 40 ဆူဖီခိၣ်အံၤ ခဲအံၤန့ၣ် 2025 န့ၣ် သးနံၣ်မ့ၢ်အိၣ် 40 ဆူဖီခိၣ်န့ၣ် နကတုၤလၢဆူညါဒီးနံၣ် 30 န့ၣ် နကအိၣ်ဝဲဒၣ် အဒိနမ့ၢ်အိၣ် 40 မးနီၤ ဆူညါနံၣ် 30 န့ၣ် နကတုၤဝဲဒၣ်လၢနံၣ် 70 ခဲခဲန့ၣ် ပှၤဘၣ်လီၤနံၣ် 70 န့ၣ် ဆူညါဒီးနံၣ် 30 န့ၣ် နကတုၤဝဲဒၣ်လၢ အနံၣ် 100 မ့ၢ် အဃိန့ၣ်ဒီး တၢ်ဆီတလဲကအိၣ်ဒီဒူၣ်ညါဖဲတၢ်ဘၢၣ်စၢၤ ဆူညါဒီးနံၣ် 30 န့ၣ် တၢ်ဆီတလဲကအိၣ်ဒီဒူၣ်လီၤ. နာ်က့အီၤဒုးဒီးပှၤတနီၤဒုးကမူ ပှၤတနီၤဒုးတအိၣ်မူလၢၤဘၣ်. အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါမးကီမးန့ၣ် ဖဲတၢ်နံၣ် 40 ဆူညါနံၣ် 30 န့ၣ် ပအဲၣ်ဒိးလၢ ဆူညါဒီးနံၣ် 30 န့ၣ် ပအဲၣ်ဒိးလၢပှၤကဟဲအိၣ်ဖျဲၣ်ထီၣ်သ့ၣ်တဖၣ်န့ၣ် အကမၤဝဲဒ်လဲၣ်န့ၣ် မ့ၢ်တၢ်တခါလၢအရ့ဒိၣ်မးဝဲန့ၣ် ပှၤလၢအလဲၤဒူၣ်န့ၣ်လဲၤလီၤ ပှၤလၢဟဲအိၣ်ဖျဲၣ် ပှၤလၢကဟဲဒူၣ်န့ၣ်ကဟဲလီၤ. အဃိန့ၣ် ဆူညါဒီးနံၣ် 30 န့ၣ် နအဲၣ်ဒိးလၢသူၣ်ဘီၣ်သးစၢ် ဆူညါဒီးနံၣ် 30 ဒီးန့ၣ် သူၣ်ဘီၣ်သးစၢ်လၢအအိၣ်ဝဲဒၣ် စးထီၣ်လၢ 14 စးထီၣ်လၢ 14 တုၤလၢအနံၣ် 40 န့ၣ် ပှၤကဟံးထီၣ်က့ၤမူဒါတအိၣ်လီၤမ့ၢ်ဧါ. အခီပညီန့ၣ် တၢ်မၤလၢနမၤတခါန့ၣ် နကအဲၣ်ဒိးလၢပှၤလၢခံတစိၤအံၤန့ၣ် အကမၤဝဲဒ်သိးနမၤက့လၢ အဝဲန့ၣ်တၢ်တခါလၢမ့ၢ်တၢ်သံကွၢ်လၢပဘၣ်သံကွၢ်မး မ့ၢ်လီၤန့ၣ် နတၢ်မၤလၢနမၤတခါအံၤန့ၣ် နမၤမ့ၢ်ကဲ နမၤမ့ၢ်မုာ်နာ်က့န့ၣ် ပှၤလၢခံတစိၤန့ၣ် မၤဝဲကကဲဒံးဧါ မၤဝဲကမုာ်ဒံးဧါ မၤဝဲကသ့ဒံးဧါ မ့ၢ်ဧါနီၤ. အဒိခဲခဲအံၤ ပှၤကညီပၢၢ်ဆၢဒၣ်န့ၣ် ဘၣ်ပှ့ၤဟုၣ်ပှ့ၤဘျၣ်တၢ်စုကဝဲၤမ့ၢ်ဧါနီၤ. ဘၣ်ပှ့ၤဟုၣ်ဝဲဒၣ်ကျိမ့ၢ်ဂ့ၤ ကျိချံမ့ၢ်ဂ့ၤ ဘၣ်ပှ့ၤဟုၣ်ခဲလၢာ်လီၤ. ဘုသးဒၣ်လဲာ်မ့ၢ်တဲဒၣ်ကတိၤလၢဘၣ်ပှ့ၤဟုၣ်ဝဲဒံး အဃိန့ၣ်နီၤ အခဲခဲန့ၣ် ပှၤလၢအမၤဝဲဒၣ်တၢ်သ့ၣ်တဖၣ်န့ၣ် အသးနံၣ်မ့ၢ်အိၣ်ဝဲဒၣ် 40 မ့ၢ်ဧါနီၤ. ပတဲမးလၢ 40 ဆူဖီခိၣ် ပှၤလၢဟးမၤဝဲဒၣ် ပှၤလၢဟးလူၤတဲမတၤဒုမတၤဒုရၢန့ၣ် အခီပညီန့ၣ် 40 ဆူဖီခိၣ်န့ၣ်န့ၣ် ခဲခဲန့ၣ် ကျိတခိၣ်န့ၣ် အယၤတခိၣ်မ့ၢ်ဧါ ပတဲမးလၢ M16 M16 တခိၣ်န့ၣ် ခဲခဲန့ၣ်ထီၣ်ဘးလၢတကလီဘျဲၣ်လံ မ့ၢ်ဧါ. ဆူညါဒီးနံၣ် 30 ဒီးန့ၣ် နဆိကမိၣ်ဝဲ M16 တခိၣ်န့ၣ် ကထီၣ်ဘးဘၣ်သ့ၣ်ကထီၣ်ဘးလၢခံကလီသ့ၣ်ညါမး ဘၣ်တၢ်ကထီၣ်ဘးလၢခံကလီ မ့ၢ်လီၤန့ၣ် ခဲခဲဖဲနစိၤန့ၣ် နပှ့ၤဟုၣ်ပှ့ၤဘျၣ်ဝဲဒၣ် M16 န့ၣ်ဒံး နာ်က့လၢပှၤလၢတဒူၣ်အံၤန့ၣ် အစိၤန့ၣ် အပှ့ၤဟုၣ် M16 ကန့ၢ်ဒံးဧါ အပှ့ၤမ့ၢ်န့ၢ်နာ်က့န့ၣ် အစ့ကအိၣ်ဒံးဧါ. ဒီးမ့တမ့ၢ်အီၤန့ၣ် ပှၤအိၣ်ဒီးလၢပှၤလၢကဟဲအိၣ်ဖျဲၣ်ဒီးလၢတဒူၣ်ဒီးအဂီၢ်န့ၣ် ပှၤလၢခံတဒူၣ်အံၤန့ၣ် မ့ၢ်ဧါ ပှၤလၢခံတဒူၣ်အစိၤအံၤန့ၣ် ခီမီန့ၣ် ကဘၣ်လၢနံၣ် 60 ညါမး ပတဲနံၣ် 60 ညါ ဆူညါဒီးနံၣ် 60 ဒီးန့ၣ် သူၣ်ဘီၣ်သးစၢ်လၢအိၣ်ဖျဲၣ်ဒီးဒူၣ်အံၤန့ၣ် အဝဲမ့ၢ်တီခိၣ်ရိၣ်မဲက့ၤဝဲဒၣ်လၢ မ့ၢ်ကဲထီၣ်လၢအနံၣ် 40 50 အဂီၢ်န့ၣ် နဆိကမိၣ်ဝဲအပှ့ၤဟုၣ်ပှ့ၤဘျၣ်ကျိန့ၣ် ပှ့ၤကသ့ဒံးဧါ. ပှ့ၤမ့ၢ်သ့နာ်က့န့ၣ် အစ့ကအိၣ်ဒံးဧါ. ခီမီန့ၣ် တၢ်လၢယအဲၣ်ဒိးတဲတခါန့ၣ် တၢ်လၢတၢ်ဟုၣ်တၢ်ဘျၣ်တၢ်တတီတလိၤဘၣ်န့ၣ် နမၤနာ်က့အတလဲၤဆှၢနၤလၢတၢ်နမၤန့ၣ် အပှၤတၢၢ်ဘၣ်ဝဲန့ၣ် တၢ်တခါလၢပကဘၣ်သ့ၣ်ညါမးဝဲန့ၣ် အဝဲန့ၣ် မ့ၢ်ဧါ. အဃိန့ၣ် ပသ့ၣ်ညါဒီးပှၤတနီၤန့ၣ် ပမ့ၢ်တဲအီၤန့ၣ် ပမၤဘၣ်စၢၤလၢညါလံၤလံၤ နမၤဘၣ်စၢၤလၢညါလံၤလံၤန့ၣ် မ့ၢ်ဧါ နာ်က့န့ၣ် ပှၤလၢအဟဲလၢနလီၢ်ခံဒူၣ်န့ၣ် မၤဝဲကသ့ဒံးဧါ မၤဝဲကကဲဒံးဧါ. အဝဲန့ၣ် တၢ်ဂ့ၢ်ကီအိၣ်လၢန့ၣ် နဘၣ်ဆိကမိၣ်မး. အခီမီန့ၣ် အဝဲန့ၣ် မ့ၢ်ဒၣ်တၢ်တခါလၢပဘၣ်ဆိကမိၣ်မးဝဲန့ၣ်. အဃိန့ၣ်ဒီး ပမ့ၢ်ကွၢ်က့ၤလၢ ထံရူၢ်ကီၢ်သဲးန့ၣ် ခါဆီတလဲလၢအပူၤကွံာ်န့ၣ် က့ၤကဒါလၢအပူၤကွံာ်န့ၣ် တဲဝဲဒၣ် democracy Burma, democracy Burma မ့ၢ်ဧါ. ခဲခဲန့ၣ် ပမ့ၢ်ထံၣ်လၢပယီၤသူဝဲခဲခဲန့ၣ် ပယီၤမၤတၢ်ဃုထၢဒံးဧါ. ခဲခဲန့ၣ် လၢနကတဲ democracy ဘၢမါအဂီၢ်န့ၣ် ကီထီၣ်လံ. မ့ၢ်လၢပယီၤန့ၣ် စးထီၣ်သူကွံာ်ဝဲဒၣ် တၢ်ကတိၤ democracy ပယီၤဒုးကဲထီၣ်လၢအဝဲအတၢ်စုကဝဲၤလံခဲခဲအံၤ. ဆူညါတပတီၢ်န့ၣ် ပယီၤကမၤဝဲဒၣ်န့ၣ် federal ဘၢမါ, ပယီၤကကွဲးတဂၤဝဲအ federal တၢ်သိၣ်တၢ်သီတခါခါအလီၢ်န့ၣ် ကတဲဝဲတၢ်ဝဲ federal လံလီၤ. ပယီၤကတဲဂၤ federal လံ. အဝဲအံၤန့ၣ် အကတၢၢ်တသ့ကတၢၢ်တသ့လၢၤဘၣ်. အခီမီန့ၣ် တၢ်ကတိၤရဲၣ်ကတၢၢ်ကတၢၢ်သ့. အခါန့ၣ် တဲဝဲ ပယီၤတဲ democracy လီၤ ပကမၤတၢ်ကဒီး တဲဝဲဒၣ်လၢ democracy န့ၣ် အတစဲးနီၣ်ဘၣ် တဲဝဲလၢတၢ်ဃုထၢအလံၣ်အဘျၣ်ဝဲန့ၣ် အခီမီတၢ်ကတိၤသ့ၣ်တဖၣ်န့ၣ် အတဂ့ၤဘၣ်မး တၢ်တဲတၢ်ကတိၤသ့ၣ်တဖၣ်န့ၣ် တမ့ၢ်တၢ်လၢအမၤဂ့ၤဝဲဒၣ်ပပှၤကလုာ်ဘၣ်. အဝဲန့ၣ် ဒီးခါဆူညါဒီးပယီၤမ့ၢ်မၤတဂၤ အဝဲ federal တၢ်အိၣ်ဃုာ်အဃုာ်တခါခါန့ၣ် အကတဲကဒီးဝဲလီၤ. တၢ်အိၣ်ဃုာ်အဃုာ်ဝဲန့ၣ် တမ့ၢ်တၢ်အိၣ်ဃုာ်အဃုာ်လၢအမ့ၢ်တီဘၣ် တၢ်အိၣ်ဃုာ်အဃုာ်လၢတထဲသိးထဲသိးဘၣ် ထဲသိးတုၤသိးဘၣ် အဝဲကတဲကဒီးဝဲလီၤ. အဃိန့ၣ်ဒီး အဝဲန့ၣ် ပှၤကညီဖိလၢသူၣ်ဘီၣ်သးစၢ်သ့ၣ်တဖၣ်န့ၣ် ကြၢးမၤလိတၢ်ဆူၣ်ဆူၣ် ကြၢးဃုကျဲ ဒ်လၢယတဲသုန့ၣ် မၤလိတၢ် မ့ၢ်ဘၣ်န့ၣ် ဃုကျဲလၢကထူၣ်ဖျဲးထီၣ်က့ၤ ပမ့ၢ်တထူၣ်ဖျဲးထီၣ်ဝဲဒၣ်လၢ ပတဲလဲၣ် အစှၤကတၢၢ်န့ၣ် ပဘၣ်ထူၣ်ဖျဲးထီၣ်လၢ တၢ်သ့ၣ်တဖၣ်အကိာ်ပူၤ မ့တမ့ၢ်ဘၣ်န့ၣ် ပဃုနီတဂၤတၢ်ထူၣ်ဖျဲးထီၣ်လၢ အလီၢ်မ့ၢ်အိၣ်ဘၣ်လဲၤလၢကီၢ်ချၢဒီး နကဘၣ်လဲၤလၢကီၢ်ချၢ, အလီၢ်မ့ၢ်အိၣ်လၢနကဘၣ်ကဲထီၣ်ယိၤထံဖိကီၢ်ဖိဒီး နကဘၣ်ကဲထီၣ်ယိၤထံဖိကီၢ်ဖိ, အလီၢ်မ့ၢ်အိၣ်လၢနကဘၣ်ကဲထီၣ်ဝဲဒၣ်ပယီၤထံဖိကီၢ်ဖိဒီး နကဘၣ်ကဲထီၣ်ပယီၤထံဖိကီၢ်ဖိလီၤ. ပှၤကညီတၢ်အိၣ်သးန့ၣ်မး မ့ၢ်တဲတၢ်ကတိၤလၢ အဃိနာ်က့ဒီး ပယီၤဒီးတၢ်သိၣ်တၢ်သီအိၣ်လၢကဲပှၤလၢပယီၤကီၢ်ဒီး နဘၣ်ကဲပယီၤသုးမ့ၢ်ဧါ, နအိၣ်လၢယိၤကီၢ်ဒီး နဘၣ်ကဲယိၤသုးမ့ၢ်ဧါ. ခဲသုမ့ၢ်န့ၣ် သုမ့ၢ်ဒိးထီၣ်ကါမဲၢ်ဆီးန့ၣ် လီၤတုၤလၢမုၢ်ပူၤန့ၣ် လီၤတုၤလၢမဲၢ်တဝီန့ၣ် ပှၤအိၣ်ခိးယိၤသုးအိၣ်ခိးကျဲ ယိၤသုးအိၣ်ဝဲဒၣ် ယိၤသုးဆီလီၤဝဲဒၣ်ဒီး က့ၤတက့ၤတက့ၤတက့ၤန့ၣ် သုလၢ ပှၤကဲယိၤသုးန့ၣ် ခဲခဲန့ၣ် ပှၤအိၣ်ခိးက့ၤရၢန့ၣ် ယတဲသု အမျးကယၤ အဝဲ 50 န့ၣ် အကဲပကညီဖိလီၤ. အဝဲမျးကယၤ 50 ဒီး အကဲဝဲယိၤမး. အဝဲန့ၣ် ပဘၣ်နၢ်ပၢၢ် တၢ်နအိၣ်ယိၤကီၢ်နဘၣ်ကဲယိၤသုးဝဲ နထံနကီၢ်တအိၣ်မ့ၢ်ဧါ. အဝဲန့ၣ်ဒီး နအိၣ်လၢယိၤကီၢ်ဒီး နဘၣ်ပာ်က့ၤဒီးနထံနကီၢ်မ့ၢ်ဧါ. ခီမီနကဲယိၤသုးနာ်က့န့ၣ် နဘၣ်ပာ်သးဒီးယိၤတဂၤ ဘျီဒုန့ၣ် နဘၣ်ပာ်သးဒ်သိးလၢ ယိၤကီၢ်န့ၣ် နထံနကီၢ်လီၤမး. အဝဲန့ၣ် အကဲဝဲဒ်န့ၣ်လီၤမး တမ့ၢ်တၢ်လၢအလီၤကမၢကမၣ်ဘၣ်. အဃိန့ၣ်ဒီး ပှၤကညီန့ၣ် မ့ၢ်တလီၢ်ကီၢ်ထံတဘျ့ကီၢ်တဘျ့တဲန့ၣ် အဂ့ၤကတၢၢ်က့ၤလီၤကဲပယီၤသုးလံ. ကဲပယီၤသုးအီၤဒုဒီး မ့ၢ်တမုာ်ဘၣ်အီၤဒုဒီး ကဲယၤသိး BGF တခါခါယဲန့ၣ် အဝဲန့ၣ် ခီမီနအိၣ်လၢပယီၤကီၢ်ဒီး နကဘၣ်မၤလၢကီၢ်ပယီၤဂီၢ်လီၤမးဒ်ဧါ. အလဲၤကသးန့ၣ်မး တဘၣ်မ့ၢ်တၢ်ပၢၢ်ဆၢန့ၣ် တကြၢးမၤလၢၤဘၣ်. မ့ၢ်တလီၢ်ကီၢ်ထံတဘျ့ကီၢ်တဘျ့န့ၣ် တၢ်ပၢၢ်ဆၢန့ၣ် ပာ်တ့ၢ်ကွံာ် ဒ်သိး DKBA PC မၤဝဲန့ၣ် ယကွၢ်ဘၣ်လီၤမး. အဃိန့ၣ် DKBA PC တဲန့ၣ် DKBA PC မၤန့ၣ် ယတတူၢ်လိာ်ဘၣ်အိၣ်လၢစှၤလီၤ. ခီမီန့ၣ် အတမၤလၢတၢ်ပၢၢ်ဆၢမုၢ်နံၤဘၣ်န့ၣ် အဂ့ၤလီၤ. DKBA PC BGF န့ၣ် အတမၤတၢ်ပၢၢ်ဆၢမုၢ်နံၤဘၣ်န့ၣ် အဂ့ၤလီၤ. နမ့ၢ်တလီၢ်ကီၢ်ထံတဘျ့ကီၢ်တဘျ့န့ၣ် ကလဲၤမၤတၢ်ပၢၢ်ဆၢမၤမလဲၣ်. သံအီၤခီလီၢ်ပှၤဒူဖိတဝီဖိ သံအီၤခီလီၢ်ပှၤဒံၣ်ပှၤဖိလၢာ်ဂီၤကျိာ်လၢာ်ဂီၤ စ့ဝါဘၣ်စံးဘၣ်ဟး အတၢ်ဘျုးတအိၣ်ဘၣ်မးတၢ်ဒူၣ်န့ၣ် အဃိန့ၣ်ဒီး တၢ်လၢပဘၣ်နၢ်ပၢၢ်တၢ်သ့ၣ်တဖၣ်အံၤန့ၣ် အဝဲဒၣ်ပတဲလဲၣ် မ့ၢ်ဒၣ်တၢ်တခါလၢအလီၤဆိကမိၣ်ဒီးပှၤကညီဖိတၢ်အိၣ်မူန့ၣ်ဒုး ကီကီခဲခဲ မ့ၢ်ဧါ. အဝဲန့ၣ် ပှၤမၤဝဲဒၣ်လၢ some history event context တၢ်ဖၣ်ဒုး တတဲပျးလၢၤဘၣ်. မ့ၢ်လဲၣ် တၢ်လၢတအဲၣ်ဒိးတဲပျး ဟ့ၣ်ခီဟ့ၣ်နီၤသုတနံၤညါဒုးန့ၣ် တၢ်လၢအဂ့ၢ်မိၢ်ပှၢ်ဒုးန့ၣ် အဲၣ်ဒိးတဲပျးဒုးသရၣ်တဂၤလၢ ပှၤတဲအီၤကလုာ်ကလုာ်ဒီး ပှၤတဲအီၤမ့ၢ်မ့ၢ်နာ်က့ဒီး အဝဲမၤဝဲလၢအဂ့ၤကတၢၢ် ဖဲအစိၤဆၢကတီၢ်မး ခဲခဲဒုးအစိၤဒုးလၢာ်လံ. အဝဲန့ၣ်ဒီး အဝဲကဲဝဲ document တခါလၢ တၢ်တဲအီၤ အဝဲန့ၣ် အဝဲသုးခိၣ်အဝဲဖဲလဲၣ် ဖုနၢၤဒါဒီးအပၢ်ဖဲအပၢ်အိၣ်မူဒိၣ်ခါဒီး ပှၤနာ်က့ဒီးမၤစၢၤတၢ် ဒီးဖုနၢၤဒါန့ၣ် ပမ့ၢ်တဲတၢ်ကတိၤလၢလၢ ကဲပှၤလၢတၢ်လဲၤခီဖျိဒီဒူၣ်ယ့ၣ်လီၤ. တၢ်လဲၤခီဖျိ ခီဖျိအပၢ်န့ၣ် ကဲဝဲဒၣ်ခိၣ်နၢ်တဂၤ ဒီး အဝဲနာ်က့န့ၣ် တၢ်လဲၤခီဖျိအိၣ်ဒီဒူၣ် အတၢ်နၢ်ပၢၢ်န့ၣ်အိၣ်ဒီဒူၣ်လီၤ. ဒီးပထံၣ်ဖဲလဲၣ် ပှၤကညီတဂၤတဂၤ နာ်က့န့ၣ် တၢ်ဂ့ၢ်ကီလၢယတဂၤလၢယတၢ်ထံၣ်န့ၣ် ယထံၣ်လၢပှၤကညီဖိန့ၣ် အါတက့ၢ်လၢပှၤမၤဝဲဒၣ်ပယီၤထံရူၢ်ကီၢ်သဲးမး ပှၤမၤပယီၤထံရူၢ်ကီၢ်သဲးအါန့ၢ်ဒံးပှၤကညီတၢ်မၤအဃိန့ၣ်ဒီး တၢ်ကဲထီၣ်က့ၤသးလၢ ပှၤကညီတၢ်ပၢၢ်ဆၢန့ၣ်ကမးနီၤ. အဃိန့ၣ်ဒီး ပှၤမ့ၢ်တပတုာ်ဝဲဒၣ်ပယီၤထံရူၢ်ကီၢ်သဲးဘၣ် မ့ၢ်ယဆိကမိၣ်ပှၤကညီတၢ်ပၢၢ်ဆၢန့ၣ် အတလိၣ်မၤဝဲလၢၤဘၣ်မး. နမၤန့ၢ်တၢ်ပၢၢ်ဆၢန့ၣ် အခီပညီတအိၣ်လၢၤဘၣ်မးလဲၣ်. နမၤဒ်ကံအီၤန့ၣ် ပှၤဒ်လီၤစှၤလီၤမး. နမၤဒ်ကံအီၤန့ၣ် ပှၤဒ်လီၤစှၤ. နမၤဒ်ကံအီၤဒီး ပှၤမၤဃုာ်နၤဒ်တမုာ်လီၤလီၤန့ၣ် လၢခံလီၤဒ်န့ၣ် တဲလဲၣ် ကဲဝဲတၢ်ပၢၢ်ဆၢတခါလၢအရှုံးလၢ အလုၢ်အပှ့ၤတအိၣ်လၢၤဘၣ်မး. ကဲဝဲတၢ်ပၢၢ်ဆၢတခါလၢပတဲလဲၣ် အိၣ်ဒၣ်အမံၤလီၤ ကအိၣ်ဒၣ်လၢတၢ်စံၣ်စိၤတဲစိၤပူၤလီၤ အမိၢ်လုၢ်မိၢ်ပှၢ်တအိၣ်လၢၤဘၣ်မး. အဝဲန့ၣ်ကလဲၤဝဲဒၣ်အဃိန့ၣ် ဒ်သိးလၢယတဲမုၢ်ကီၢ်လၢတၢ်ကတိၤ Federal Burma မ့ၢ်ဂ့ၤ, Democracy Burma မ့ၢ်ဂ့ၤ, ကီလၢကမၤလီၤပှီၢ်ဝဲဒၣ်သုးမီၤစိရိၤ ကိးဝဲလၢ destroy dictatorship မ့ၢ်န့ၣ် တၢ်သ့ၣ်တဖၣ်န့ၣ် မ့ၢ်ဒၣ်ပယီၤထံရူၢ်ကီၢ်သဲးခဲလၢာ်လီၤမးအဃိန့ၣ် နမ့ၢ်မၤနာ်က့န့ၣ် အကဲဘျုးကဲဖှိၣ်လၢကမျၢၢ်ဂီၢ်တအိၣ်ဘၣ်မးတၢ်ဒ်န့ၣ်. မ့ၢ်မ့ၢ်လဲၣ် တၢ်လၢဟီၣ်ခိၣ်ချၢန့ၣ် နကမၤလၢထံကီၢ်ကိးဘ့ၣ်န့ၣ် နကကဲထီၣ် democracy လီၤ အကဲထီၣ်သးတသ့ဘၣ်. တၢ်လၢဒူလၢၢ်ခိၣ်န့ၣ် တၢ်အိၣ်ဒီးတၢ်ဂ့ၤတၢ်အၢ နကမၤလၢထံကီၢ်ကိးဘ့ၣ်ဒဲးန့ၣ် အကဘၣ်ပၢတၢ်လၢ democracy အကဲထီၣ်သးသ့ဘၣ် တၢ်ဝဲန့ၣ် ကဲထီၣ်သးတသ့ဘၣ်. အဃိန့ၣ် ထံကီၢ်တနီၤဒီးကပၢတၢ်လၢသုး ထံကီၢ်တနီၤဒီးကပၢတၢ်လၢ အဝဲဒၣ် စီၤပၤထံကီၢ်တနီၤကပှၢ်ဒ်သိးလၢ democracy ကိးလၢမ့ၢ် program သနူတၢ်ပာ်န့ၣ် အကဲဝဲဟီၣ်ခိၣ်လုၢ်လၢ် nature လုၢ်လၢ်မးနီၤ. တၢ်လၢသ့ၣ်န့ၣ် နကမၤလၢထီၣ်တံၤသိးသိးပြးတအိၣ်ဘၣ်မ့ၢ်ဧါ, သ့ၣ်နာ်က့အိၣ်ဒီးဖုၣ်ကိာ်ဒီးထီၣ်မ့ၢ်ဧါ. အဃိန့ၣ် ဟီၣ်ခိၣ်ချၢနာ်က့န့ၣ် ပှၤဟီၣ်ခိၣ်ဖိန့ၣ် ကလုာ်န့ၣ်အိၣ်ဒီဒူၣ်လၢအကဘၣ်ဒီးကစၢ်ထံကီၢ်ကိးကလုာ်ဒဲးလီၤန့ၣ် အကဲသးတသ့က့ဘၣ်. အဃိန့ၣ် ပှၤကညီဖိန့ၣ် အလီၢ်မ့ၢ်တအိၣ်လၢ ပမ့ၢ်တလီၢ်ကီၢ်ထံသဘျ့ကီၢ်ဘၣ်ဒီး ပမ့ၢ်ထံၣ်လၢထံသဘျ့ကီၢ်သဘျ့န့ၣ် အကဲသးတသ့လၢၤဘၣ်န့ၣ်ဒီး အလီၢ်တအိၣ်လၢနကဘၣ်ဒုးတၢ်လၢၤက့ဘၣ် ကမီၤန့ၣ် က့ၤဒိက့ၤပယီၤခိၣ်ဂီၤ, ဒိက့ၤပယီၤခိၣ်ဂီၤ မ့ၢ်ဘၣ်ကဲပယီၤသုးဒီးကဲပယီၤသုး, ကဲက့ၤပယီၤပၢၤကီၢ်, ဒ်သိးပှၤဟီၣ်ကညီမ့ၢ်လဲၤလၢထံအကီၢ်ဂၤမ့ၢ်ဧါ, ပှၤကညီဖိလၢအမဲရကၤရၢၢ်ဒီး ကဲမ့ၢ်အမဲရကၤသုး ကဲအမဲရကၤပၢၤကီၢ်, ခီမီန့ၣ် နကဘၣ်တူၢ်လိာ်မး တဘျီခီန့ၣ် နဘၣ်တူၢ်လိာ်တၢ်မ့ၢ်တၢ်တီအံၤမး တဲန့ၣ် မ့ၢ်ဧါ. ပှၤကညီလၢယိၤကီၢ်ရၢၢ်န့ၣ် ကဲယိၤသုး ကဲဝဲဒၣ်ယိၤသုးပၢၤကီၢ် ပှၤလၢ Norway ဧါ ပှၤလၢ Canada ကဲယိၤ ကဲ Canada သုးကဲ, ခီမီန့ၣ် နကဘၣ်မၤ integration ခီမီ နကဘၣ်နုာ်လီၤကဲထီၣ်က့ၤဝဲဒၣ် ပှၤတဂၤဂၤလီၤမး ခီမီန့ၣ် တုၤလၢနတၢ်တအိၣ်ဘၣ်ဘျီန့ၣ် နကစၢ်တၢ်တအိၣ်ဘၣ်အဃိန့ၣ် နကဘၣ်နုာ်လီၤကဲထီၣ်ပှၤတၢ်လီၤမ့ၢ်ဧါ. အဃိန့ၣ် အဝဲန့ၣ် မ့ၢ်တၢ်တခါလၢဟီၣ်ခိၣ် nature ဟီၣ်ခိၣ်အလုၢ်အလၢ်မး တၢ်ဝဲန့ၣ် တၢ်တခါလၢပဘၣ်တူၢ်လိာ်အဃိန့ၣ် ဒ်သိးလၢပှၤလူၤတဲဝဲကီၢ်ပယီၤ federal ကီၢ်ပယီၤတၢ်အိၣ်ဃုာ်အီၣ်ဃုာ်ဝဲန့ၣ် လၢကီၢ်ပယီၤတၢ်အိၣ်ဃုာ်အီၣ်ဃုာ်ဝဲန့ၣ် အမ့ၢ်ကဲထီၣ်တပှၢ်တၢၢ်န့ၣ် လၢခံကတၢၢ်န့ၣ် KNLA KNDO တအိၣ်လၢၤဘၣ်. KNLA KNDO န့ၣ် အကဘၣ်ကဲထီၣ်ပယီၤသုးလီၤ. အကဘၣ်ကဲထီၣ်ဒၣ်ပယီၤသုးလီၤ. အဃိန့ၣ် တၢ်လီၤဆီန့ၣ်တအိၣ်ယံၤဘၣ်န့ၣ် ကွၢ်က့ၤမ့ၢ်ဧါ. အဃိန့ၣ် မ့ၢ်တၢ်တခါလၢပဘၣ်နၢ်ပၢၢ်နာ်ဂီၢ်န့ၣ် ပဘၣ်ဆိကမိၣ်က့ၤလၢ ကမျၢၢ်သ့ၣ်တဖၣ် ဘၣ်တူၢ်ဘၣ်ခီၣ်တၢ် အဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်န့ၣ် ညါဘီၣ်ပဲာ်လဲၤဒီးဘၣ်သံ ဘၣ်ဟ့ၣ်လီၤက့ၤသးသမူ တၢ်သ့ၣ်တဖၣ်န့ၣ်အိၣ်မးနီၤ. ဒီးပမ့ၢ်ကွၢ်ဂီၢ်န့ၣ် ပှၤလၢအဟ့ၣ်လီၤတၢ်ကလုၢ်သ့ၣ်တဖၣ်န့ၣ် ဆ့ၣ်နီၤအိၣ်လၢလီၢ်မံခိၣ် လၢ sofa ခိၣ် ဆ့ၣ်နီၤအီဘၣ်ဒီးထံချီဘှၢဘှၢ နာ်က့န့ၣ် သူၣ်ဘီၣ်သးစၢ်သ့ၣ်တဖၣ်န့ၣ် ဟ့ၣ်လီၤဝဲသးသမူ ဘျီဒုန့ၣ် ပှၤမိၢ်ပှၤပၢ်တနီၤနီၤန့ၣ် နးတချုး နလဲၤလၢဟံၣ်ဃီဒီးနကွၢ်န့ၣ် အဟံၣ်ဒီး အပတဲလဲၤဟံၣ်အီၤဒီးလၢဝၣ် အခိၣ်အီၤဒီးလၢလၢ် အခိၣ်အီၤဒီးသသူ အဟံၣ်အီၤဒီးလီၤပှ့ၤလီၤပှီၤ အကစၢ်ဒီးဘၣ်လဲၤကဲသုး မ့ၢ်ဧါ အဒံၣ်အဖိအီၤဒီးနးနးကျံၤကျံၤ တၢ်သ့ၣ်တဖၣ်န့ၣ် နဘၣ်ကွၢ်ဝးဝးမး နဘၣ်ကွၢ်လၢနဘၣ် တၢ်မၤလၢနမၤအီၤဒီး နဒိးန့ၢ်ဘၣ်န့ၣ် မ့ၢ်ကၢကီၢ်ယဲၢ်ဘျီဒီး ပမ့ၢ်တဲတၢ်ကတိၤလၢလၢကိးလီၤဝဲလၢကိးလၢ investment မး တၢ်လၢနဘျၢလီၤဃာ် တၢ်လၢနတူၢ်လိာ်ဒီး တၢ်လၢနမၤန့ၢ်န့ၣ် မ့ၢ်ကၢကီၢ်ယဲၢ်ဘျီ တၢ်ပၢ်န့ၣ် တဘျီခီန့ၣ် ပကြၢးဆိကမိၣ်မး မ့ၢ်ဧါ. အဃိန့ၣ် ပကဟးမၢပှၤဒံၣ်ပှၤဖိကဲသုးကဲသံၣ်လီၤဒုဒီး ပကနီထီၣ်လၢတၢ်မဲာ်ညါဒီးကသံဂီၤယါန့ၣ် ဘျီဒုဒီး အတလဲၤတုၤက့ၤတုၤတုၤနီတဘျီယါန့ၣ် အတမ့ၢ်တၢ်လၢအဂ့ၤဘၣ်မးန့ၣ် ပနီၢ်တဂၤတၢ်မိၣ်န့ၢ်သးလီန့ၣ် ပတကြၢးဒုးကဲထီၣ်လၢပှၤအါဂၤတၢ်ကိၢ်တၢ်ဂီၤဘၣ်. တၢ်လၢယအဲၣ်ဒိးတဲန့ၣ် ပနီၢ်တဂၤတၢ်မိၣ်န့ၢ်သးလီန့ၣ် ပတကြၢးဒုးကဲထီၣ်လၢပှၤအါဂၤတၢ်ကိၢ်တၢ်ဂီၤဘၣ်. ပနီၢ်တဂၤတၢ်မိၣ်န့ၢ်သးလီန့ၣ် ပတကြၢးဟ့ၣ်ပှၤဂၤတၢ်ကိၢ်တၢ်ဂီၤတၢ်ကီတၢ်ခဲဘၣ် မ့ၢ်ဧါ. ခီမီန့ၣ် ယတဲမး ယသးလၢပှၤလီၢ်ကီ ပှၤလၢဟးလူၤတဲဝဲဒၣ်ကီၢ်ပယီၤ ကီၢ်ပယီၤ federal democracy မ့ၢ်ဂ့ၤန့ၣ် မ့ၢ်လီၢ်ကီကီၢ်ပယီၤ federal democracy ဒီး အိၣ်န့ၣ် ကစၢ်ဟံၣ်ဖိဃီဖိဒီးနမၤန့ၣ်မၤဘၣ် မ့ၢ်ဧါ, မ့ၢ်န့ၢ်န့ၣ်န့ၢ်တန့ၢ်ဘၣ်ဒီးဝံၤ မ့ၢ်ဧါ. အဃိန့ၣ် ယဲဒၣ်ယဟးတဲထံသဘျ့ကီၢ်သဘျ့က့ၤ, ယဟးတဲထံသဘျ့ကီၢ်သဘျ့နာ်က့န့ၣ် ယတမ့ၢ်ပှၤသုးဖိလဲၤခးနီတဘျီဘၣ်. ယတဲဝဲပှၤသုးဖိလဲၤခးလီၤ ယဟ့ၣ်ဘျီ, အဃိန့ၣ် ယတဲလိၤလိၤလီၤ ဘၣ်ဃးလၢ တၢ်လၢတၢ်ခဲလၢာ်န့ၣ် အိၣ်ဒီး theory မး, နမ့ၢ်လီၢ်ကီထံသဘျ့ကီၢ်သဘျ့န့ၣ် နကဘၣ်မၤပိာ်ထွဲတၢ်နဲၣ်ကျဲန့ၣ် တခါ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 ဝံၤမးဒီး တၢ်ဒုးတၢ်ယၤမ့ၢ်ဘၣ်စးထီၣ်မးန့ၣ် နကဘၣ်စးထီၣ်တၢ်ဒုးတၢ်ယၤမး. နတမၤတၢ်နီတမံၤဘၣ် နမၢလၢပှၤသုးဖိခးမူသူခးမူပှဲၤဒၣ်န့ၣ် အတမ့ၢ်ကျဲလၢအဘၣ်ဘၣ်မး ဒ်ဝဲန့ၣ် ကျဲလၢအတဘၣ်ဘၣ်ဖးဆါညါတခါ မ့ၢ်ဧါ. အဃိန့ၣ် ယတမၤဘၣ်ယဲဒၣ်, နတဘျီဃီဒုဒီး ယထံၣ်လၢပှၤသုးဖိန့ၣ် ယသးကညီၤဘၣ်ယဲဒီး ပှၤတိစၢၤမၤစၢၤဒုး ယမၤစၢၤအိၣ်က့မး ယတစဲးတမှဲၤ, နတမ့ၢ်လၢ ဟဲ သုကဘၣ်မၤလီၤ ယတမၤဘၣ် ယဲယတမၢဘၣ်န့ၣ် အတကၢကီၢ်ဘၣ်. ပှၤကညီတၢ်လၢပှၤကညီကြၢးဆိကမိၣ်ဝဲန့ၣ် ပကမၤန့ၢ်က့ၤထံသဘျ့ကီၢ်သဘျ့ လၢကျဲဒ်လဲၣ်. ပကမၤန့ၢ်က့ၤထံသဘျ့ကီၢ်သဘျ့န့ၣ် ကျိချံတဘၣ်လၢာ်နီတဖျၢၣ်ဘၣ်, သးသမူတဘၣ်ဟးထီၣ်နီတဖျၢၣ်ဘၣ်, တၢ်ဆိကမိၣ်သ့ၣ်တဖၣ် ပကဘၣ်ဆိကမိၣ်အပတီၢ်လၢန့ၣ် ပမ့ၢ်ဆိကမိၣ်အီၤလၢ ပကမၤန့ၢ်က့ၤပထံပကီၢ်န့ၣ် ပကဘၣ်မၤသံမၤဝီလိာ်သးလီၤ ပကမၤန့ၣ် တၢ်ပာ်န့ၣ်ဒုး အတဆၢဘၣ်နီတဘျီဘၣ် ယဆိကမိၣ်. နာ်က့န့ၣ် ပကဘၣ်ဆိကမိၣ်ဒီးလၢ okay ဒ်သိးပကီၢ်ကန့ၢ်က့ၤအဂီၢ်လၢကျိချံတလၢာ်နီတဖျၢၣ်ဘၣ်, ပကီၢ်ကန့ၢ်က့ၤအဂီၢ်န့ၣ် သးသမူတဘၣ်ဟးထီၣ်နီတဖျၢၣ်ဘၣ်အဂီၢ်န့ၣ် ပကဘၣ်မၤဒ်လဲၣ်. တၢ်ဆိကမိၣ်ဒ်တကလုာ်န့ၣ် ကဘၣ်အိၣ်လၢပခိၣ်နူာ်ကိးပူၤမး, ပကဘၣ်ဆိကမိၣ်ထီၣ်ယဲန့ၣ်မး. အဃိန့ၣ် ဒီးပမ့ၢ်ထံၣ် နမ့ၢ်ကွၢ်ဂဲၤန့ၣ် ခဲခဲတၢ်ဒုးတၢ်ယၤဂဲၤန့ၣ် ကဲဝဲတၢ်အ့ၣ်လိာ်ဝါလိာ်သးလၢ တခါလၢလီၤပျံၤလီၤဖုးအံၤတဲသ့. အဃိန့ၣ်ဒီး ကပျးန့ၢ်သုဖဲ အဝဲဒၣ်အိၣ်ဝဲလၢတၢ်ဂီၤ နမ့ၢ်ကွၢ်လၢ Facebook န့ၣ် တၢ်ဂီၤန့ၣ် လီၤပျံၤလီၤဖုးဒိၣ်မး. မ့ၢ်မ့ၢ်လဲၣ် ယထံၣ်လၢ ပှၤလၢအမၤသံမၤဆါလိာ်သးသ့ၣ်တဖၣ်န့ၣ် တၢ်ယူးယီၣ်ပာ်ကဲလိာ်သးတအိၣ်ဘၣ်, ဒီးအ diplomat တအိၣ်ဘၣ်မး ပတဲတၢ်ကတိၤလၢလၢ်န့ၣ် ကိၤလၤဝါကိးဝဲဒၣ်လၢ diplomat တအိၣ်ဘၣ်, တၢ်ဒုးတၢ်ယၤသ့ၣ်တဖၣ်န့ၣ် နကွၢ်န့ၣ် လီၤပျံၤလီၤဖုး. diplomat အိၣ်စံးအါန့ၣ်န့ၣ် မ့ၢ်မၤချုးလိာ်သးန့ၣ် မၤသံမၤဝီလိာ်သးလၢလီၤတအုးတပှီၤသ့ၣ်တဖၣ်မ့ၢ်နီၤ. အဒိယသိးလၢ တၢ်ယီၢ်ဝဲဒၣ်ပယီၤသုး အဝဲဒၣ်အဖုဘၣ်ခိၣ်တၢ်ပနီၣ်သ့ၣ်တဖၣ်မ့ၢ်ဂ့ၤ တၢ်သ့ၣ်တဖၣ်န့ၣ် တမ့ၢ်တၢ်လၢအဂ့ၤဘၣ်. ကိးလီၤကိးလၢ no diplomat လီၤ. ကဲဝဲ ပှၤပူထီၣ်လီၤလီၢ်တၢ်ဖံးတၢ်မၤလီၤ. တၢ်လၢ ထံကီၢ်တဘ့ၣ်ဘ့ၣ်ဒုးလိာ်သးန့ၣ် အဝဲဒၣ်အိၣ်ဒီးဝဲဒၣ်ဒီး ကိးဝဲဒၣ်ကိးလၢလၢမတၤလဲၣ် mutual တခါအိၣ်ဒၣ်န့ၣ်အိၣ်မ့ၢ်နီၤ. အဃိန့ၣ်တၢ်သ့ၣ်တဖၣ်န့ၣ်အိၣ်လီၤ. အဝဲခီမီန့ၣ် နဒုၣ်နဒါန့ၣ် မ့ၢ်နဒုၣ်နဒါနာ်က့န့ၣ် နကဘၣ်ပာ်ဒ်သိးနဒုၣ်နဒါလီၤ. နကဘၣ်မၤပတီၢ်ဒ်သိးလၢဆၣ်ဖိကီၢ်ဖိန့ၣ် အတအိၣ်ဘၣ်မး တသ့ဘၣ်တၢ်ဘၣ်န့ၣ်အိၣ်မး. အဃိန့ၣ်ဒီးအဝဲန့ၣ် မ့ၢ်ဒၣ်တၢ်ခါလၢတဟါညါဒ် မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလီၤ. ဒီးတဒိၣ်တဆံး အဲၣ်ဒိးတဲဂ့ၤသရၣ်တံၤမသ့းအဂ့ၢ်တစဲးဖိ အကစၢ်ဒုးအိၣ်မူဒံးသးပှၢ်လံ, တၢ်အိၣ်ဆူၣ်အိၣ်ချ့ဒုးတဂ့ၤဘၣ်နာ်က့ဒီး မၤဝဲဒၣ်လၢအဂ့ၤကတၢၢ်, ဒီးပှၤတနီၤဒုးထံၣ်အထၢၣ်သီဒ်န့ၣ်ဒီး လီၤမး ဘၣ်ဆၣ်သနာ်က့န့ၣ် ယထံၣ်လၢပှၤကညီဖိန့ၣ် ဘၣ်မၤလိတၢ်မ့ၢ်ထီမး မ့ၢ်အဲၣ်ဒိး တၢ်ပၢၢ်ဆၢန့ၣ် ပှၤမ့ၢ်အဲၣ်ဒိးစဲးမၤဒ်န့ၣ် သုဘၣ်ထီၣ်ဝဲထံရူၢ်ကီၢ်သဲးကၠိမ့ၢ်ထီမးနီၤ မၤလိန့ၢ်တၢ် ခီမီန့ၣ် မ့ၢ်သ့ၣ်ညါလၢခးဖီၣ်ထီၣ်ကျိတခးပယီၤတခါလီၤဒီး အိၣ်ဒၣ်ဒၣ်လၢ ပဃုန့ၢ်ဒၣ်တၢ်နးတၢ်ဖှီၣ်တၢ်ကီတၢ်ခဲကျဲလီၤမး ဝဲဒၣ်ပမၤနးမၤဖှီၣ်ကမျၢၢ်လီၤ. မ့ၢ်သ့ၣ်ညါလၢ ဖီၣ်ထီၣ်ကျိတခးပယီၤလီၤန့ၣ် အိၣ်ဒၣ်လၢတၢ်မၤနးမၤဖှီၣ်ဝဲဒၣ်ကမျၢၢ်ဒီး တၢ်မၤနးမၤဖှီၣ်ဝဲဒၣ်ပှၤမုၢ်ဆ့ၣ်မုၢ်ဂီၤဖိလီၤမး တၢ်ဒ်န့ၣ် တဲလဲၣ် အတမ့ၢ်တၢ်လၢအလဲၤတုၤနီတလိၣ်ဘၣ်မး. အဃိန့ၣ် သရၣ်တံၤမကနၣ်ဘၣ် သရၣ်တံၤမသ့းတဲဒၣ်တိၢ်က့ၤတိၢ်မးန့ၣ် အဝဲန့ၣ် ที่พวกคน ไอ้คนที่ เราเรียกว่าคนโจรนะครับ ไอ้อะไรอะ คนที่ปล้นเนี่ย ဝဲဒၣ်တနံၤညါ အိၣ်ဒၣ်တဲလိာ်ကွဲဒၣ်ဒီးတဲပၠးသုခီနီၤသုဒၣ်တဆံးတက့ၢ်ယၤလီၤ. เป็นส่วนหนึ่งของ တၢ်ကဝၢ်နၢ်ပူၤနီၤ တဝၢ်ဘၣ်နီတမံၤဘၣ်. ကဲဝဲဒၣ် တၢ် จะมาเผามา ဘျီဆီလီၤလၢ်လၢ်တဂၤဒ်တအိၣ်ဘၣ်မးနီၤ. และความคิดต่างๆของท่านผู้นำ จากฐานที่มั่นกลางป่าลึกแห่งนี้ မ့ၢ်ပှၤကညီတၢ်ပၢၢ်ဆၢတဂၤလၢတၢ်ထံၣ်န့ၣ်ဒၣ် ခဲခဲအိၣ်က့ၤလၢ ประเด็นหลักที่กลุ่มผู้สื่อข่าวให้ความสนใจ คือกระแสข่าวลือการเสนอข้อตกลงหยุดยิง เพื่อแลกกับสันติภาพของฝ่ายรัฐบาลทหารพม่า ที่มีข่าวแพร่ว่า ในงานฉลองวันชาติกะเหรี่ยง ซึ่งจะจัดขึ้น ณ บ้านที่กะเปอ อันเป็นฐานที่ตั้งของกองพันที่ 7 แห่งสหภาพชาติกะเหรี่ยง ในเขตชายแดนพม่า ตรงหลังเทือกเขาเพอวาตู้ ห่างจากอำเภออุ้มผางไปราว 22 กิโลเมตร နံၣ်လၢဆံဖးဆံမးနီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ တဘျီကဒီးနီၤ.